ပှၤဒိကနၣ်တၢ်ဖိထဲတနံၤညါအံၤ သ့ကီထီၣ်ခွံသီလၢမ့ၢ်ဝဲဒၣ် မုၢ်ဖီဖးနံၤ 2764 လၢကလီၤဝါဟီဒ်န့ၣ် လါမးၡးထီၣ်ဝဲဒၣ် 7 သီ 2025 ဝဲဒၣ်ယအဲၣ်ဒိးတဲပၠးသု စဲ အဲၣ်ဒိးဟ့ၣ်ခီဟ့ၣ်နီၤသုတခါလၢ ဘၣ်ဃးလၢပခိၣ်နၢ်လီၢ်လံၤတဂၤ ခိၣ်နၢ်လီၢ်လံၤဘၣ် ခိၣ်နၢ် ယဆိကမိၣ်ဝဲကဲခိၣ်နၢ်လီၤလၢ အမံၤဝဲလၢပကိးလၢကီၢ်ကစၢ်န့ၣ်စိန့ၣ် အဝဲပာ်လီၤဝဲဒၣ်လၢ Facebook ပူၤ လၢဘၣ်ဃးဒီးကီၢ်သူလ့ၤပဒိၣ်န့ၣ် အဝဲန့ၣ် အဲၣ်ဒိးဟ့ၣ်ခီဟ့ၣ်နီၤသုတခါမ့ၢ်နီၤ အဝဲန့ၣ် ပမ့ၢ်ကွၢ်က့ၤလၢအလံာ်တခါလၢအပာ်လီၤဝဲအံၤန့ၣ် အဝဲန့ၣ် ကွဲးလၢပှၤကညီကျိာ် ပှၤကညီကျိာ်ဝဲန့ၣ် အမုၢ်နံၤမုၢ်သီဒ်န့ၣ် အိၣ်ဝဲဒၣ်လၢ လါအီကူး 4 သီ 1992 မ့ၢ် အဃိန့ၣ် ယဆိကမိၣ်န့ၣ် ဘၣ်သ့ၣ်သ့ၣ်န့ၣ် ကီၢ်သူလ့ၤအပဒိၣ်န့ၣ် အကလီၢ်ခံကတၢၢ်န့ၣ် အိၣ်ဝဲဖဲန့ၣ်လီၤဝဲန့ၣ် ဒီးအကစၢ်မၤဝဲကၢ်နးဝဲဒၣ် လူမ့ၢ်န့ၢ်ဝဲကၢ်နးယဲကွၢ် ပာ်ဃာ်ဝဲကၢ်နးဒီး အဝဲန့ၣ် အလံာ်တခါပာ်လီၤဝဲဒၣ်လၢ ဖဲ 1992 အဆၢကတီၢ်န့ၣ် အဝဲန့ၣ် သူဝဲလၢကီၢ်သူလ့ၤပဒိၣ်လီၤမ့ၢ်န့ၣ် ကီၢ်သူလ့ၤပဒိၣ်တၢ်ကလုၢ်မ့ၢ်ကွဲးလီၤ ကီၢ်သူလ့ၤပဒိၣ် ဒီးအဝဲန့ၣ် ကဲဝဲလံာ်တခါလၢပှၤဟ့ၣ်လီၤအမူဒါလၢကလဲၤလီၤဟံးမူဒါလၢဘံတဝဲၢ်တပၤန့ၣ်မ့ၢ်နီၤ လၢကီၢ်လၢဘံတဝဲၢ်တပၤန့ၣ်ဒီး ကီၢ်သူလ့ၤပဒိၣ်ဟ့ၣ်လီၤတၢ်ကလုၢ်မ့ၢ်နီၤ အဝဲန့ၣ် ကွဲးဝဲဒၣ်လၢတၢ်ကွဲးဝဲဒၣ်လၢပှၤကညီယီဒီး ကီၤလၤဝါယီမ့ၢ်နီၤ အဝဲန့ၣ်ကွဲးလီၤဝဲဒၣ် ဒီးလၢဖီလာ်လၢကွဲးလီၤဝဲဒၣ်ကီၢ်လၢ ကီၢ်ခိၣ်ကီၢ်သူလ့ၤပဒိၣ်စီၤဘိၣ်မၠၣ်မ့ၢ်နီၤ အဝဲန့ၣ် ပသ့ၣ်ညါလၢ ဖဲ 1992 န့ၣ် အဝဲန့ၣ် ကီၢ်သူလ့ၤပဒိၣ်န့ၣ်အအိၣ် ဒီးလၢခံမးန့ၣ် မ့ၢ်တၢ်တၢၢ်ဝဲလၢကီၢ်သူလ့ၤပဒိၣ်န့ၣ် တၢ်တၢၢ်ဝဲလၢ ဖဲလဲၣ်တဘိနံၣ်လဲၣ်အီၤဒီး ယသ့ၣ်ညါလီၤတံၢ်ဘၣ်တခါန့ၣ်ဒီး အဝဲလၢကီၤလၤဝါန့ၣ် အိၣ်ယံာ်လီၤကွဲးလၢကီၤလၤဝါ ဒီးပမ့ၢ်ကွၢ်လၢ တၢ်လၢတၢ်ပၢဆှၢဆၢကတီၢ်န့ၣ် နမ့ၢ်အိၣ်ဒီးနပဒိၣ်န့ၣ် နသါဖးဒိၣ်ညါ နမ့ၢ်အိၣ်ဒီးနပဒိၣ်န့ၣ် ကဲဝဲဒၣ်လၢထံဂၤကီၢ်ဂၤနာ်က့န့ၣ် အမၤသကိးတၢ်နၤသ့ညီထီၣ်ဖးဒိၣ် အဝဲန့ၣ်ကိးလီၤဝဲကိးလၢ self declared government အခီမီကဲဝဲပဒိၣ်တဖုလၢနကစၢ် ဘိးဘၣ်ရၤလီၤက့ၤနသးလၢနကဲဝဲပဒိၣ် မ့ၢ် self declared government ဒီးအဂၤတခါဒ်န့ၣ် အဝဲပှၤကညီတၢ်ဂ့ၢ်ခဲအံၤန့ၣ် ခဲကဲဒီးနမ့ၢ်ကွၢ်က့ၤလၢထံရူၢ်ကီၢ်သဲးတၢ်ဆီတလဲလၢထံဂၤကီၢ်ဂၤအဖီခိၣ်န့ၣ် နအိၣ်ထဲနပဒိၣ်တခါန့ၣ် တသ့ဘၣ် နကဘၣ်အိၣ်စ့ၢ်ကီးဒီးနတၢ်သဘျ့တခါန့ၣ် အဃိန့ၣ် ပှၤကညီန့ၣ် အကဘၣ်အိၣ်ဒီးကီၢ်သူလ့ၤပဒိၣ်ဒ်အံၤ နီၢ်ကီၢ်သူလ့ၤပဒိၣ်ဆၢကတီၢ်န့ၣ် အမ့ၢ်ဘိးဘၣ်ရၤလီၤတၢ်သဘျ့န့ၣ် န့ၣ်လီၤ တမၤနီတဘျီဘၣ် self declared government ဝံၤလီၤ နကဘၣ်မၤ self declared independence မ့ၢ်ဝဲ နကဘၣ်မၤခံခါ အဃိန့ၣ် အဝဲပှၤကညီအီၤဒုန့ၣ် ခဲခဲတၢ်အိၣ်သးပှၤခိၣ်အီၤဒုန့ၣ် government တတိၢ်အီၤဒု တၢ်တအိၣ်လၢၤဘၣ် တၢၢ်ကွံာ်ဝဲဒၣ်လံ အိၣ်က့ၤလၢတၢ်ကရၢကရိ အဃိန့ၣ်ဒီး အဝဲန့ၣ် ကဲဝဲတၢ်ဂ့ၢ်ကီတခါလၢပှၤကညီဘၣ်ကွၢ်ဆၢၣ်မဲာ်ခဲအံၤ တၢ်လၢနပဒိၣ်မ့ၢ်အိၣ်န့ၣ် နဟး နမၤန့ၣ် နဒုးအိၣ်ထီၣ်ဝဲတၢ်ရ့လိာ်သးဒီး ထံဂၤကီၢ်ဂၤန့ၣ်မ့ၢ် ထံဂၤကီၢ်ဂၤမ့ၢ်အဲၣ်ဒိးရ့လိာ်သးန့ၣ် ရ့နၤသ့အဝဲန့ၣ် ညီထီၣ်တစဲးလံမ့ၢ် ခီမီန့ၣ် ထံဂၤကီၢ်မ့ၢ်မၤသကိးနၤနာ်က့န့ၣ် အတမၤသကိးလၢပှၤပူထီၣ်လီၤတၢ်လၢကီးလၢ rebel ခီမီပှၤသ့ၣ်တဖၣ်န့ၣ် အတမၤသကိးတၢ်ဒီး rebel လၢၤဘၣ် အမၤသကိးဒီးပဒိၣ်တဖုယ့ၢ်လီၤ ပဒိၣ်န့ၣ် မ့တမ့ၢ်လၢတၢ်ပာ်ပနီၣ်ဘၣ် ဘၣ်ဆၣ်သနာ်က့န့ၣ် အကစၢ်ပာ်ပနီၣ်သးပဒိၣ်တဖု အိၣ်မူဒ်သိးပဒိၣ်တဖုဝဲကိးလၢ self government မ့ၢ်နီၤ အဝဲန့ၣ်ကလီၤကိးလၢ self government အဝဲန့ၣ် အဝဲန့ၣ်တဘျီခါဒီးဝဲပှၤကညီခိၣ်နၢ်န့ၣ်မၤဝဲဒီး ခိၣ်နၢ်လၢခံတဒူၣ်အီၤဒီးမၤဝဲကလဲၣ်အီၤဒီး ယတဲတဘၣ်ဘၣ်မ့ၢ်လဲၣ် ပထိပသ့ၣ်ညါလၢ 1992 န့ၣ် အတၢ်သူဝဲဒီးလၢခံဒီး တၢ်တၢၢ်ဝံကီၢ်သူလ့ၤပဒိၣ် ဒုးလၢတၢ်ဂ့ၢ်န့ၣ်ကဘၣ်အိၣ်ဒီးပှၤဟ့ၣ်ကူၣ်ဟ့ၣ်ဖးကဘၣ်အိၣ်ဒီး ယသ့ၣ်ညါတၢ်လၢမ့ၢ်ကွၢ်လၢတၢ်ပၢဆှၢန့ၣ် ဆၢကတီၢ်န့ၣ် ပဒိၣ်ကဘၣ်အိၣ် ခဲခါဆၢကတီၢ် နပဒိၣ်ကဘၣ်အိၣ်လီၤ နပဒိၣ်တအိၣ်တညီဘၣ် မ့ၢ်လၢခံခါတခါနမ့ၢ်န့ၢ်ဘၣ်န့ၣ် ပဒိၣ်မ့ၢ်ညါန့ၣ် ဘၣ်ဘူးရၣ်တၢ်သဘျ့ဒံးမ့ၢ်နီၤ အဝဲန့ၣ် ပထံၣ်လၢအဝဲတၢ်မၤနီၣ်မၤဃါလၢအလံာ် အဝဲပာ်လီၤဝဲလၢကစၢ် Facebook ပူၤလီၤမ့ၢ်နီၤ အဝဲ အိၣ်ဒၣ်လၢယဟ့ၣ်ခီဟ့ၣ်နီၤကဒါ ယ share ကဒါတဆီလီၤ ဒီးအဝဲန့ၣ် ပှၤလၢဟ့ၣ်ကူၣ်ဟ့ၣ်ဖးဒီးပှၤလၢပၢတၢ်ဖဲခဲကၠိန့ၣ် မတၤတဂၤသ့ၣ်တဖၣ်လဲၣ်ဒီး ယဆိကမိၣ်ပှၤန့ၣ်ကသ့ၣ်ညါလီၤ ပှၤတဒူၣ်ဒုးပှၤထံဆးလီၤမး ပှၤထံဆးလီၤမ့ၢ်လၢအဝဲ အါတက့ၢ်အဝဲပမ့ၢ်ကွၢ်လၢတၢ်ရဲၣ်တၢ်ကျဲၤတၢ်ဟူးတၢ်ဂဲၤဝဲန့ၣ် ကဲပှၤတဒူၣ်လၢအမၤပိာ်ထွဲဝဲဒၣ် UN တၢ်နဲၣ်ကျဲန့ၣ် နၢ်ပၢၢ်ဖးဒၣ်ညါမး ဒီးအဝဲတခါဒီး အဝဲဘၣ်ဃးလၢပဒိၣ်အဝဲန့ၣ် အဝဲမၤလၢပူၤကွံာ်ဒုးတၢ်သူအီၤန့ၣ် ပဒိၣ်န့ၣ်တၢ်သူအနီၢ်ကီၢ်ကၢ်လီၤ. ခဲခဲဒုးယဲဒၣ်ဒုး ယလူၤတဲလၢယသးလၢမၤမူဒၣ်ကီၢ်သူလ့ၤပဒိၣ်မၤသူ ဒီးယနၢ်ပၢၢ်လၢကီၢ်သူလ့ၤပဒိၣ်လၢတၢ်သူၣ်ထီၣ်လၢပူၤကွံာ်န့ၣ် အတမ့ၢ်လၢကီၢ်စဲၣ်ပဒိၣ်ဘၣ် ကဲဝဲထံကီၢ်ပဒိၣ်လီၤ. မ့ၢ်လၢတၢ်ဝဲန့ၣ် ဟဲလီၤတဲာ်သးကဲထီၣ်သးလၢ စီၤဘးကၠံအစိၤလၢတၢ်ဒုးထီၣ်ကီၢ်သူလ့ၤပဒိၣ်မုၢ် ကီၢ်ဝဲ တၢ်ဒုးထီၣ်ကီၢ်သူလ့ၤပဒိၣ်န့ၣ် လၢလံဟဲလီၤလၢန့ၣ် အဃိန့ၣ် တၢ်စဲးသူအီၤဒီးလၢခံလီၤန့ၣ် တၢ်တၢၢ်ဝံၤအလီၢ်န့ၣ် အိၣ်တ့ၢ်က့ၤတၢ်ကရၢကရိလီၤ. အဝဲတခါဒီး ယကတဲပၠးဘၣ်ဃးလၢကီၢ်သူလ့ၤပဒိၣ် အဝဲန့ၣ် ကီၢ်သူလ့ၤပဒိၣ်န့ၣ် ဒီးဟ့ၣ်ခီဟ့ၣ်နီၤသးလၢ ပဖုကီၢ်ကစၢ်န့ၣ်စိ အဝဲဒၣ် အဝဲပာ်လီၤလၢကစၢ် Facebook ပူၤမ့ၢ်နီၤ ယဆိကမိၣ်ဒီး အပာ်လီၤဝဲဒီးအတၢ်တီၢ်အိၣ်ဒ်လဲၣ်တကလုာ်အီၤဒီး ပတသ့ၣ်ညါဘၣ်. မ့ၢ်ဝဲသ့ၣ်တဖၣ်အဲၣ်ဒိးပာ်ဖျါထီၣ်က့ၤဝဲတၢ်လၢလဲၤပူၤကွံာ်တခီဧါ မ့ၢ်အဝဲဃီဒီး သူၣ်ဆူၣ်သးဆူၣ်လၢ ခီမီန့ၣ် တၢ်ကမၤမူထီၣ်အံၤ ကီၢ်သူလ့ၤပဒိၣ်ယ့ၢ်ဃီဒီး ယတဲတဘၣ်ဘၣ်မ့ၢ်နီၤ. အဝဲန့ၣ် အဝဲကွဲးဒၣ်အိၣ်န့ၣ် မုၢ်နံၤမုၢ်သီလီၤတံၢ်လီၤဆဲး အဝဲဒၣ်လါအီကူး 4 သီ လီၤဂာ် 1992 မ့ၢ်နီၤဝဲ ဒီးကွဲးလၢကီၢ်လီၤဝါကျိာ်ဒီး အကွဲးတၢ်လီၢ်တၢ်ကျဲမံၤမ့ၢ်နီၤ အဝဲန့ၣ်အိၣ်ဒၣ်ဝဲ တၢ်ဂ့ၢ်တၢ်ကျိၤဒီးလီၤဆီတအိၣ်ဘၣ် အိၣ်ဒၣ်လၢပှၤဟ့ၣ်လီၤအမူဒါ လၢအကျဲဘၣ်လဲၤဟံးမူဒါဖဲန့ၣ်မ့ၢ်နီၤ အဝဲန့ၣ် ကဲဝဲဒၣ်လၢကိးဝဲ 3rd Battalion ယဆိကမိၣ်လၢသုးရ့ၣ် 12 ဂၤနီၤ လၢဒဝဲၢ်တခီပၤမ့ၢ်အဃိန့ၣ် ကွဲးဒၣ်လၢမကွ့ဒဝဲၢ်မ့ၢ်နီၤ အဃိန့ၣ်ဒီးကွဲးဒၣ်လၢ Major နေစိုးမ့ၢ်နီၤ လၢ 4th Brigade လၢသုးက့လွံၢ်မ့ၢ်နီၤ The Karen National Union Liberation Army ဝဲန့ၣ်မ့ၢ်နီၤ အဝဲန့ၣ် အကဲဝဲတၢ်မၤနီၣ်မၤဃါတခါလၢပကြၢး အဝဲန့ၣ်မ့ၢ်တၢ်လၢအဘၣ်ဒီးခိၣ်နၢ်လၢမၤလၢအပူၤကွံာ်သ့ၣ်တဖၣ်န့ၣ် ပတဲမးလၢ အဘၣ်လီၤတံၢ်လီၤဆဲးဒီးအဂ့ၢ်လီၤဝဲ ဒီးလၢတၢ်တၢၢ်ဝံၤကီၢ်သူလ့ၤပဒိၣ် တၢ်မၤသံဝံၤကီၢ်သူလ့ၤပဒိၣ်ဒီး လၢနံၣ်မတၤလဲၣ် ယတသ့ၣ်ညါလီၤတံၢ်ဘၣ် ဒီးတၢ်လၢနမ့ၢ်တၢ်ဒၢပၢၢ်ဆၢဆၢကတီၢ်န့ၣ် နတၢ်နပဒိၣ်မ့ၢ်တအိၣ်ဘၣ်ဘျီန့ၣ် ခီမီန့ၣ် နလဲၤတသုက့ၤတတုၤဘၣ် ဒီးမၤသကိးတၢ်နၤ နကီကီခဲခဲလီၤ. မ့ၢ်လဲၣ် တၢ်လၢဟီၣ်ခိၣ်ခဲခါန့ၣ် မတဂၤမးလၢတအဲၣ်ဒိးမၤသကိးအါဒီးပှၤပူထီၣ်လီထီၣ်တၢ်ဖိဘၣ်. အဃိန့ၣ်ဒီး မၤကဲတၢ်ကီတၢ်ခဲမ့ၢ်နီၤ တခါ အဝဲအီၤဒုန့ၣ် တခါဒီး အဂၤတခါဒုန့ၣ် ယအဲၣ်ဒိးဟ့ၣ်ခီနီၤစ့ၢ်ကီးဘၣ်ဃးလၢပဒိၣ် တၢ်လၢထံကီၢ်န့ၣ် အဝဲထံကီၢ်လၢအိၣ်ဒီးက့ၢ်ဂီၤလၢပှဲၤတုာ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးပဒိၣ် မ့ၢ်အိၣ်ဝဲဒၣ်ဒီးပဒိၣ်ဝဲန့ၣ် ပကိးလၢပဒိၣ် မ့ၢ်လဲၣ် ပဒိၣ်န့ၣ် အဝဲဒၣ် ယတၢ်ခါန့ၣ် ယပျးလၢညါတဝီလံမး ယကပျးန့ၢ်သုတဝီလီၤ. ထံကီၢ်လၢအပှဲၤတုာ် ထံကီၢ်လၢအိၣ်လၢပှဲၤတုာ်သ့ၣ်တဖၣ်န့ၣ်မး အဝဲပှၤကညီဒီးပတီၢ်လၢပမၤတန့ၢ်ဘၣ်. အဃိန့ၣ် ခီဖျိလၢ ထံကီၢ်လၢပှဲၤတုာ်န့ၣ် အိၣ်ဝဲဒၣ်ကိးလၢ ထံကီၢ်စံၣ်ညီၣ်ကွီၢ်ဘျီၣ်ဒိၣ်န့ၣ် အိၣ်ဝဲဒၣ်ဒိၣ်ကတၢၢ်လီၤဝဲန့ၣ် အိၣ်ဝဲဒၣ်ထံကီၢ်စံၣ်ညီၣ်ကွီၢ်ဘျီၣ်ဒိၣ် ဒီးလၢခါန့ၣ် ထံကီၢ်ဘျီၣ်ဒိၣ်န့ၣ် အိၣ်ဝဲတခါန့ၣ် ကိးဝဲဒၣ် ထံကီၢ်တၢ်ဘျၢသဲစးဘျီၣ်ဒိၣ်စံၣ်ညီၣ်ကွီၢ် အဝဲန့ၣ် အိၣ်ဝဲတဒူၣ်န့ၣ်မး ပှၤတဘၣ်အိၣ်တဒူၣ်တဒူၣ်မး လီၤဆီဒၣ်လၢ ထံကီၢ်စံၣ်ညီၣ်ကွီၢ်ဘျီၣ်ဒိၣ်အီၤဒုန့ၣ် အဒိးသးလၢထံကီၢ်တဘ့ၣ်ဃုထၢဘၣ်သ့ၣ်ကအိၣ်ဃုဂၤ နွံဂၤ လွံၢ်ဂၤ ယဲၢ်ဂၤ အဝဲဒၣ်ခွံဂၤ ဒိးသးလၢ အဝဲတၢ်တခါအံၤမး တၢ်တခါန့ၣ် ဒိးသးဘၣ်သ့ၣ်အိၣ်ဃိးဂၤသ့ ခွံဂၤသ့ နွံဂၤသ့မး ကွၢ်လၢအဃုထၢဝဲ အဝဲန့ၣ်ပှၤတဒူၣ်လၢထံကီၢ်ဒီတဘ့ၣ်ပတီၢ် အဝဲပဒိၣ်မးနီၤ အဝဲဒၣ်ထံကီၢ်ဒီဘ့ၣ်စံၣ်ညီၣ်ကွီၢ်ဘျီၣ်ဒိၣ်မး စံၣ်ညီၣ်ကွီၢ်သ့ၣ်တဖၣ်မးနီၤ ဒီးလၢဖီလာ်န့ၣ် ကီဝဲဒၣ်ထံကီၢ်သဲစးခိၣ်သ့ၣ်တၢ် ထံကီၢ်သဲစးခိၣ်သ့ၣ်စံၣ်ညီၣ်ကွီၢ်န့ၣ် အိၣ်တဒူၣ်ဒံး ပှၤတဒူၣ်ဃီဒုန့ၣ် အဝဲန့ၣ် ပှၤတဒူၣ်ဃီန့ၣ် အဝဲကဲစံၣ်ညီၣ်ကွီၢ်လီၤဆီဒၣ်လၢအဝဲဘၣ်ဟံးမူဒါလၢပဒိၣ်သ့ၣ်တဖၣ် မ့ၢ်မၤတၢ်ကမၣ်န့ၣ် ပှၤကဘၣ်တီၢ်လီၤလၢအအိၣ်ဒီးကဘၣ်သမံသမိးမ့ၢ် ပဒိၣ်ပပှၢ်သ့ၣ်တဖၣ်န့ၣ် မ့ၢ်အမၤတၢ်ဘၣ်သဲစးဘၣ်သဲစးအံၤမး လၢအဝဲတခါဒီးအိၣ်ကီးဝဲလၢထံကီၢ်ကမျၢၢ်စံၣ်ညီၣ်ကွီၢ်မးန့ၣ် ထံကီၢ်ကမျၢၢ်စံၣ်ညီၣ်ကွီၢ်န့ၣ် အိၣ်ဒၣ်မုၢ်ဆ့ၣ်မုၢ်ဂီၤ ပမ့ၢ်တဲနၤလၢ နီၢ်ကါ ပမ့ၢ်တဲယၤဒိ ပှၤတဲလၢမၤတပျၢ်ဒီး နဘၣ်မၤတပျၢ် နမ့ၢ်မၤတလၢတပျၢ်အီၤဒီး အဒိအီၣ်ဟုၣ်တၢ်အီၣ်ဘျၣ်တၢ် တမျးတၢ်အ့ၣ်လိာ်သး ထိလိာ်သး တီလိာ်သး ပတီၢ်တုၤလၢမၤသံမၤဝီလိာ်သးမး အဝဲန့ၣ် အဝဲန့ၣ် အဝဲကလဲၤဝဲဒၣ်လၢထံကီၢ်ကမျၢၢ်စံၣ်ညီၣ်ကွီၢ် အဝဲန့ၣ်ထံကီၢ်ကမျၢၢ်စံၣ်ညီၣ်ကွီၢ်ဒုန့ၣ် ထံကီၢ်ကမျၢၢ်စံၣ်ညီၣ်ကွီၢ်ဒုန့ၣ် မ့မ့ၢ်ယဲသိးလၢ ထံကီၢ်ဒုန့ၣ် အသးလၢပှၤပၢတၢ်ဖီခိၣ် ထံကီၢ်လၢသူၣ်အီၣ်သးဖီခိၣ်မး ထံကီၢ်လၢမ့မ့ၢ်ယဲသိးလၢကိးလၢ federal လၢထံကီၢ်အိၣ်ဃုာ်သ့ၣ်တဖၣ်အီၤဒုန့ၣ် အဝဲလၢအကစၢ်ကီၢ်စဲၣ်မ့ၢ်လၢကစၢ်ကီၢ်ခီဒၣ်ဝဲန့ၣ် အအိၣ်ဝဲဒၣ်ဒီး ထံကီၢ်ကမျၢၢ်စံၣ်ညီၣ်ကွီၢ်အိၣ်ယံၤ ထံကီၢ်ကမျၢၢ်စံၣ်ညီၣ်ကွီၢ်အိၣ် ထံကီၢ်ကမျၢၢ်စံၣ်ညီၣ်ကွီၢ်အိၣ်တဘျီန့ၣ် ကိးဝဲဒၣ်လၢအ federal န့ၣ်အိၣ်တခါဒံး လၢအ federal န့ၣ် ကိးဝဲဒၣ်လၢလီၢ်ခၢၣ်သးအစံၣ်ညီၣ်ကွီၢ်န့ၣ် အိၣ်တဒူၣ်ဒံးမးယဲန့ၣ် အဝဲန့ၣ် မ့မ့ၢ်လၢထံကီၢ်လၢအမ့ၢ်ပၢတၢ်ကိးလီၤဝဲကိးလၢ unitary သ့ၣ်တဖၣ်န့ၣ် အအိၣ်ဒၣ်လီၢ်ခၢၣ်သးစံၣ်ညီၣ်ကွီၢ်န့ၣ်အိၣ် လီၢ်ခၢၣ်သးစံၣ်ညီၣ်ကွီၢ်န့ၣ်အိၣ်က့ၤဘျီဒုန့ၣ် အအိၣ်စ့ၢ်ကီးဒီးလၢကစၢ်ဟီၣ်ကဝီၤဒၣ်ဒိယဲသိးလၢ မ့မ့ၢ်ကီၢ်ရ့ၣ်ဒီး အိၣ်ဒီးကီၢ်ရ့ၣ်န့ၣ်စံၣ်ညီၣ်ကွီၢ် ကီၢ်ရ့ၣ်စံၣ်ညီၣ်ကွီၢ်န့ၣ် ကအိၣ်ဝဲပှဲၤဂၤလဲၣ် မ့မ့ၢ်ယဲၢ်ဂၤတယဲၢ်ဂၤ မ့ၢ်လီၤန့ၣ် အစံၣ်ညီၣ်ကွီၢ်န့ၣ် မ့ၢ်လဲၣ် ကီၢ်ရ့ၣ်မး အတက့ၢ်လၢကီၢ်ရ့ၣ်ဘျီဒုန့ၣ် အိၣ်ဝဲပတီၢ်တုၤလၢကီၢ်ဆၣ်မး စံၣ်ညီၣ်ကွီၢ်န့ၣ် မၤတုၤလၢကီၢ်ဆၣ်မးနီၤ ကီၢ်ဆၣ် အဝဲဒၣ်ကီၢ်ဆၣ်လီၤန့ၣ် ကီၢ်ရ့ၣ်မးနီၤ အဝဲန့ၣ် အဝဲဒၣ်လဲၤယဲန့ၣ်မး ခီမီစးထီၣ်ဝဲဆိဝဲလၢ ကီၢ်ဆၣ် ကီၢ်ဆၣ်စံၣ်ညီၣ်ကွီၢ်လီၤကီၢ်ရ့ၣ် အဒိစံၣ်ညီၣ်ကွီၢ် တၢ်ဂ့ၢ်န့ၣ် မ့ၢ်ကဲသးလၢကီၢ်ရ့ၣ်ပူၤဒီး ကီၢ်ရ့ၣ်မးနီၤ တၢ်ဂ့ၢ်မ့ၢ်ကဲသးလၢ ခီမီလၢကီၢ်ရ့ၣ်ပူၤန့ၣ် အိၣ်ဒီးကီၢ်ရ့ၣ်စံၣ်ညီၣ်ကွီၢ် လၢကီၢ်ဆၣ်ပူၤန့ၣ် အိၣ်ဒီးကီၢ်ဆၣ်စံၣ်ညီၣ်ကွီၢ် အဒိတၢ်ဂ့ၢ်န့ၣ် အိၣ်နီၤနီၤန့ၣ် နဘှီပှၤစံၣ်ညီၣ်ကွီၢ်န့ၣ် နထီၣ်ဖဲကီၢ်ဆၣ်ပူၤ ကီၢ်ဆၣ် အဝဲဒၣ်ကီၢ်ဆၣ်မးမ့ၢ်တန့ၢ်အလီၤ ထီၣ်လၢကီၢ်ရ့ၣ်တဆီဒီး အိၣ်ဒီးစံၣ်ညီၣ်ကွီၢ် စံၣ်ညီၣ်ကွီၢ်ဒုန့ၣ် တၢ်ဃုထၢအီၤလီၤ စံၣ်ညီၣ်ကွီၢ်န့ၣ် ကအိၣ်ပှဲၤဂၤလဲၣ် အိၣ်ဒီဒူၣ်ဒီထၢလီၤ စံၣ်ညီၣ်ကွီၢ်န့ၣ် အဝဲလဲၣ် အိၣ်လွံၢ်ဂၤယဲၢ်ဂၤဃုဂၤနွံဂၤအိၣ်မး ဘျီဒီးအိၣ်ဒီးစံၣ်ညီၣ်ကွီၢ်ရူဒၣ်ဝဲလၢပကိးလၢကွီၢ်မ့ၣ်ရူန့ၣ်အိၣ်မး ဘၣ်လဲၤထီၣ်ဒၣ်လၢ နဘၣ်လဲၤထီၣ်ဝဲလၢဘၢလၢကွီၢ်န့ၣ် ပှၤတဲလၢကွီၢ် နဘၣ်လဲၤထီၣ်လၢကွီၢ် အိၣ်ဒီးကွီၢ်တဖျၢၣ်တဖျၢၣ်မး အဃိန့ၣ် ပှၤကညီတၢ်ကတိၤဘၢကွီၢ်န့ၣ် တၢ်လၢတၢ်ကတိၤဘၢကွီၢ်န့ၣ် အဝဲဒၣ် မ့မ့ၢ်ကီၤလၤဝါသူတၢ်ကတိၤ court န့ၣ် တၢ်လၢ court န့ၣ် ကီၤလၤဝါသူတၢ်ကတိၤ court န့ၣ် အအိၣ်ဒၣ်မိၢ်ပှၢ်ယဲ ကဲတၢ်ကတိၤယဲမး အဝဲန့ၣ်တၢ်ကတိၤ court န့ၣ် မ့မ့ၢ်သူလၢပှၤကညီကျိာ်န့ၣ် ဘၢကွီၢ်မးဒ်န့ၣ် နဘၣ်လဲၤထီၣ်ဘၢ နဘၣ်လဲၤထီၣ်ကွီၢ်ဝဲန့ၣ် ခီမီန့ၣ် ဘၣ်တ့ထီၣ်ဝဲဒၣ်အကွီၢ်ယဲ အဘၢကွီၢ်န့ၣ် ဘၣ်တ့တၢ်သူၣ်ထီၣ်ဘၣ်ဝဲယဲန့ၣ်မး အဝဲန့ၣ် ပှၤပာ်လီၤဝဲဆီ အဝဲန့ၣ် တဲပၠးသိလၢဖုၣ်လီၤမး ဘၣ်ဃးလၢတၢ်ပၢတၢ်ပြးလၢထံကီၢ်တဖၣ်နီၤ. အဝဲဒ်န့ၣ် မ့မ့ၢ်လၢကမျၢၢ်ဟီဒ်န့ၣ် အါတက့ၢ်ကလဲၤဝဲလၢထံကီၢ် အဝဲကမျၢၢ်တၢ်ဂ့ၢ်ကီသ့ၣ်တဖၣ်န့ၣ် မ့ၢ်လၢ ပှၤလၢကဲခိၣ်ကဲနၢ် ကဲပဒိၣ်ပပှၢ်ဃီဒ်န့ၣ် အဝဲတၢ်ဂ့ၢ်တၢ်ကျိၤလီၤဆီဘၣ်ဃးလၢ အဝဲလၢဘၣ်ဃးလၢအမ့ၢ်မၤကမၣ်ဝဲတၢ်ပၢတၢ်ပြးတၢ်သိၣ်တၢ်သီဖျၢၣ်န့ၣ် အဝဲန့ၣ် ဝဲဒိးသးလၢ ထံကီၢ်တၢ်ဘျၢသဲစးခိၣ်သ့ၣ်စံၣ်ညီၣ်ကွီၢ်ဝဲန့ၣ် ဘၣ်လဲၤကဒါလၢတဆီဒီး ဒီးပှၤလဲၤတီၣ်ထီၣ်တၢ်ဂ့ၢ်တၢ်ကျိၤလၢအအိၣ်ဒီး ပှၤခိၣ်ပှၤနၢ်တဂၤမ့ၢ်မၤကမၣ်တၢ်သိၣ်တၢ်သီဒီး အလီၢ်မ့ၢ်အိၣ်ဘၣ်လၢပဘၣ်ထုးထီၣ်ကွံာ်ဒီး ပဘၣ်ထုးထီၣ်ကွံာ်လီၤ. အလီၢ်မ့ၢ်အိၣ်လၢ ဒ်သိးလၢသုမိၢ်လၢယိၤကီၢ်န့ၣ် သုသ့ၣ်ညါလၢအဖါထံတခါမ့ၢ်မၤတၢ်ကမၣ်ဒီး အဖါထံန့ၣ် အလီၢ်လၢတၢ်ကဘၣ်ဖျိးဒီး အဝဲဘၣ်ဖျိးဝဲလီၤ. ဖျိးဝဲလီၤဒီးကဘၣ်ဒိးထီၣ်ဝဲလၢအသီတခါ ဒီးပှၤလၢတီခိၣ်ရိၣ်မဲဖါထံသ့ၣ်တဖၣ်န့ၣ် လီၤမ့ၢ်ဘၣ်အိၣ်ဘှံးလီၤဘၣ်အိၣ်ဘှံး တၢ်မ့ၢ်ဘၣ်ဆၢတဲာ်အီၤဆၢတဲာ်လီၤမးဝဲ. အဝဲဒိးသးလၢတၢ်သိၣ်တၢ်သီဖီခိၣ်လၢပှၤတ့လီၤဝဲဖီခိၣ်မးဝဲန့ၣ် ပှၤတ့လီၤဝဲထံကီၢ်တဘ့ၣ်ဝဲတ့ဝဲအတၢ်သိၣ်တၢ်သီတဒ်သိးဘၣ်မးနီၤ. အဝဲန့ၣ် ဒီးလၢထံကီၢ်တဘ့ၣ်အပူၤန့ၣ် တၢ်လၢအအိၣ်ဝဲန့ၣ် အိၣ်ဝဲဒၣ်ဒီးပဒိၣ်, အဝဲန့ၣ်ပတဲမးလၢ အဝဲကိးမးလၢတၢ်လၢစံၣ်ညီၣ်ကွီၢ်သ့ၣ်တဖၣ် ပတဲမးလၢတၢ်တီတၢ်တြၢ်သ့ၣ်တဖၣ်မးနီၤ. လၢထံကီၢ်တဘ့ၣ်အပူၤန့ၣ် ထီဘိန့ၣ် အိၣ်ဝဲဒၣ်ဒီးပဒိၣ်, ပဒိၣ်အိၣ်ဝဲဒၣ်ဒီးပပှၢ်, ပပှၢ်ဒၣ်ဝဲ, မ့ၢ်အိၣ်ဝဲဒၣ်ပဒိၣ်ပပှၢ်လီၤဒီးအိၣ်ဝဲဒၣ်ဒီး မ့မ့ၢ်ယလီၤဆီလၢ democracy ထံကီၢ်ဒီးအိၣ်ဝဲဒၣ်ဒီး ထံကီၢ်တၢ်ဃုထၢကမံးတံာ် အဘျီၣ်ဒိၣ်န့ၣ် အိၣ်မးရူ ပကသူမးလၢအဘျီၣ်ဒိၣ်အိၣ်ဒီးကစၢ်ရူဒၣ်ဝဲတ့ဒၣ်ဝဲတၢ်သူၣ်ထီၣ်ဒၣ်ဝဲမးနီၤ. အဝဲန့ၣ်ထံကီၢ်မ့ၢ်တံာ်ကဘၣ်အိၣ်အိၣ်မးနီၤ. မ့မ့ၢ်ယလီၤလၢတမ့ၢ်ထံကီၢ်လၢအမ့ၢ်တကဲ democracy ဒီး အတလိၣ်ဘၣ်ဝဲဒၣ် အဝဲထံကီၢ်တၢ်ဘျၢသဲစးခိၣ်မ့ၢ်တံာ်အရူဘၣ် အိၣ်ဝဲဒၣ်တၢ်လၢပဒိၣ် တနီၤနီၤအိၣ်ဒၣ်ဆိဒၣ်ပဒိၣ်လီၤ ပပှၢ်မးဒိၣ်မး ထံကီၢ်တနီၤနီၤန့ၣ် အဝဲဒၣ် အိၣ်ထဲအပဒိၣ် အဝဲဟ့ၣ်တၢ်ဒိယသိးလၢ တရူးကီၢ်န့ၣ် တရူးကီၢ်န့ၣ် တရူးန့ၣ်အိၣ်ဒၣ်ပဒိၣ်လီၤ အဝဲပပှၢ်တအိၣ်ဘၣ် အတဝဲလၢ အတကဲဝဲဒၣ် democracy ထံကီၢ်အဃိန့ၣ် တရူးကီၢ်န့ၣ် အတလိၣ်ဘၣ်ဝဲထံကီၢ်ပပှၢ်ယ့ၢ်ဘၣ် အဘျီၣ်ဒိၣ်ဒီးတလိၣ်ဘၣ်ဝဲယ့ၢ်ဘၣ် ထံကီၢ် အဝဲတၢ်ဃုထၢကမံးတံာ်အတလိၣ်ဘၣ်နီတမံၤတၢ်ဒိၣ်အံၤ အိၣ်ဒၣ်တၢ်လၢပဒိၣ်လီၤ. အိၣ်ဒၣ်လၢထံကီၢ်ပဒိၣ်ဒီးဘျီၣ်ဒိၣ်ပူၤလီၤ ခီမး ခါမ့ၢ်ဘၣ်ဒီး ဆှၢထီၣ်ဝဲအပှၤသ့ၣ်တဖၣ်ဒီး ကိးလီၤကိးလၢ one party system မး ဆှၢထီၣ်ဝဲအပှၤသ့ၣ်တဖၣ်ဒီး ဃုထၢထီၣ်ဝဲဖဲန့ၣ်ဘျီဒီး အဒ်သိးလၢအဃုထၢဝဲယၤန့ၣ်မး အဃိန့ၣ် အပိၢ်စၢ်လဲၤဒ်သိး KNU ပိၢ်စၢ်န့ၣ် KNU န့ၣ် ထံကီၢ်ပပှၢ်တအိၣ်ဘၣ် အမ့ၢ် KNU မ့မ့ၢ်ပဒိၣ်န့ၣ်မးနီၤ မ့မ့ၢ်ပဒိၣ်န့ၣ် ပမ့ၢ်တဲတၢ်ကတိၤလၢအပူၤကွံာ်ဒ်သိးလၢ KNU အပဒိၣ် ပှၤကညီပဒိၣ်လၢညါခါန့ၣ် ပှၤကညီတၢ်န့ၣ် အလဲၤဒ်သိးလၢ အိၣ်ဒၣ်လၢထံကီၢ်ပဒိၣ်အဘျီၣ်ဒိၣ်ယဲလီၤ. မ့ၢ်လၢထံကီၢ်ပပှၢ်ဘျီၣ်ဒိၣ် အပပှၢ်ဒီးတအိၣ်လၢၤဘၣ်တၢ်န့ၣ် မ့မ့ၢ်ဒ်သိးလၢ တၢ်ဃုထၢကမံးတံာ် အဝဲအိၣ်ဒီးအကစၢ်ရူတ့ အိၣ်ဒီးအပှၤလီၤဆီန့ၣ်တအိၣ်ယံၤဘၣ်. အဝဲန့ၣ် ယမ့ၢ် KNU တၢ်န့ၣ် အဝဲလိၤလၢသးတရူးတၢ် တရူးတၢ်န့ၣ်ဒ်သိးသိးလီၤ. အဃိန့ၣ်ဒီးအဝဲန့ၣ်ကဲဝဲပဒိၣ် ပကတဲမးလၢ အဃိန့ၣ် လီၤညီနုၢ်ဒၣ်တၢ်လၢမ့မ့ၢ်လၢထံကီၢ်လၢပှၤဃုထၢတၢ် ဒ်သိး democracy ထံကီၢ်သ့ၣ်တဖၣ်န့ၣ် ပှၤလၢအမၤန့ၢ်တၢ်ဖးအါ ပှၤလၢအန့ၢ်အါတဒူၣ်ဃီဒုန့ၣ် အဝဲကဲဘၣ်ပဒိၣ်, ပှၤလၢအန့ၢ်စှၤတဒူၣ်ဃီဒုဒီးကဲဘၣ်ပပှၢ်ယဲန့ၣ်မး. အဃိန့ၣ် လၢပဒိၣ်ပပှၢ်န့ၣ် အိၣ်ဒီးဘျီၣ်ဒိၣ်သ့ၣ်တဖၣ်ဒီးထီထီၣ်အဖိန့ၣ် အဝဲတဲလိာ်ဘှီလိာ်လိာ်သးလၢတၢ်ဂ့ၢ်တၢ်ကျိၤတခါတခါယဲန့ၣ်မးနီၤ. နာ်က့ပပှၢ်ဒူၣ်န့ၣ် တၢ်စိတၢ်ကမီၤတအိၣ်ဘၣ်. နာ်က့ပှၤဟ့ၣ်အီၤလါလဲယဲလီၤ ကမလၢအဝဲခီဖျိပှၤဃုထၢထီၣ်လၢကမျၢၢ် ဒီးအဝဲဒၣ် ခီဖျိလၢအဝဲအပှၤန့ၣ်စှၤအဃိန့ၣ် ဘၣ်ကဲလၢပပှၢ် မ့မ့ၢ်လၢပှၤလၢအပှၤလၢအအါတဒူၣ်ဃီဒုကဲထီၣ်ပဒိၣ် ဒီးပှၤလၢကဲဝဲ ပှၤလၢကဲဝဲပှၤပှၢ် ပှၤလၢအပှၤအါတဒူၣ်န့ၣ် ပှၤလၢမၤန့ၢ်တၢ်အါတဒူၣ်န့ၣ်ဒီး အခိၣ်တဂၤဒုဒီး အတက့ၢ်ဃုထၢထီၣ်ဝဲဒ်သိးမ့ၢ်ကဲထီၣ်ဝဲကီၢ်ခိၣ်မးနီၤ. အဝဲန့ၣ်ပဒိၣ်ပပှၢ် အဝဲန့ၣ်တၢ်သၢခါန့ၣ် ထံကီၢ်လၢ democracy ကီၢ်န့ၣ် အအိၣ်လီၤမး. မ့တမ့ၢ်လၢ democracy ထံကီၢ်ဝဲဒီး အအိၣ်ဒၣ်တခါဝဲတခါလီၤ. အိၣ်ဒၣ်တခါဖဲ အဝဲတၢ်တခါလီၤမး လၢအဝဲခံခါတအိၣ်ဘၣ်. အဝဲဒၣ်တၢ်တခါအံၤ ဒီးတၢ်တခါအံၤတအိၣ်ဘၣ် ထံကီၢ်လၢမ့တမ့ၢ် democracy ထံကီၢ်ဘၣ်မးနီၤ. အဝဲန့ၣ်တခါဒီး အဝဲန့ၣ်တခါ ယအဲၣ်ဒိးတဲပၠးကဒီးလၢပဒိၣ်လီၤ. တၢ်လၢပဒိၣ်န့ၣ် ပကဘၣ်နၢ်ပၢၢ်တၢ်ကတိၤပဒိၣ်န့ၣ် တၢ်လၢပဒိၣ်န့ၣ် အဒိပှၤတဖုန့ၣ်ဒီး အဒိ ပဒိၣ်န့ၣ် အကဟဲခီဖျိလၢ democracy မ့ၢ်ဂ့ၤ ကဟဲဝဲဒၣ်လၢဒ်သိးလၢ one party လၢပှၤဒူၣ်ဒူၣ်ထၢဃုထၢလိာ်သးမ့ၢ်ဂ့ၤန့ၣ် အဝဲကဲပဒိၣ်လီၤ. ပဒိၣ်န့ၣ်မး ကဲဝဲသုးဘျီ ကဲဝဲသုးပဒိၣ်မ့ၢ်ဂ့ၤ ကဲဝဲပှၤတဒူၣ်တထၢဃုထၢထီၣ်ပဒိၣ်မ့ၢ်ဂ့ၤ ကဒဲကဒဲဃုထၢထီၣ်လိာ်သးမ့ၢ်ဂ့ၤ အဝဲန့ၣ် တမံၤတမံၤန့ၣ် အကဲပဒိၣ်လီၤမး. အဝဲန့ၣ် ပဒိၣ် အဝဲပှၤလၢအမ့ၢ်ကိးသးလၢပဒိၣ်ရၢမးနီၤ မ့ၢ်တကိးသးပဒိၣ်ရၢ ကဲထီၣ်ကတၢၢ်ကရၢကရိမးနီၤ. အဃိန့ၣ် ပဒိၣ် မ့ၢ်ပဒိၣ်ဟီဒုန့ၣ် ပှၤလၢအကဲပဒိၣ်န့ၣ် အဝဲန့ၣ် ပဒိၣ်စံယၢ်န့ၣ် ပှၤလၢအကဲဝဲဒၣ်ကီၢ်ခိၣ်တၢ ကီၢ်ခိၣ်ခံ နဲၣ်ရၢ နဲၣ်ရၢသဃဲၤ တၢ်သ့ၣ်တဖၣ်န့ၣ်မးနီၤ နဲၣ်ရၢခိၣ်ကျၢၢ် နဲၣ်ရၢသဃဲၤ တၢ်သ့ၣ်တဖၣ်န့ၣ် ဒီးလဲၤကဒီးလီၤလီၤလၢဖီလာ်န့ၣ် ဝဲၤကျိၤခိၣ်သ့ၣ်တဖၣ်န့ၣ် အဝဲန့ၣ်ပှၤကိးလၢပဒိၣ် ဝဲၤကျိၤဒုးကအိၣ်ပှဲၤဘိလဲၣ် ဒိးသးလၢထံကီၢ်တဘ့ၣ်တဘ့ၣ် ဒိးသးလၢထံကီၢ်တဘ့ၣ်တဘ့ၣ်ပာ်လီၤဝဲလီၤ ဝဲၤကျိၤန့ၣ်မးနီၤ. အဝဲန့ၣ်ပှၤကိးလၢပဒိၣ်လီၤ. မ့မ့ၢ်လီၤကဒါက့ၤလၢအဖီလာ်သ့ၣ်တဖၣ်န့ၣ် တမ့ၢ်ပဒိၣ်လၢၤဘၣ်ဘၣ်န့ၣ် ဒ်သိးကီၢ်ရ့ၣ်ခိၣ် ကီၢ်ဆၣ်ခိၣ် ကရူၢ်ခိၣ် မနုၤဒုခိၣ်ဘၣ်န့ၣ် တၢ်တဖၣ်န့ၣ် အတမ့ၢ်ပဒိၣ်ဘၣ်. ပဒၣ်လၢပဒိၣ်တၢ်ကတိၤကိးလီၤဝဲကိးဝဲပဒိၣ်န့ၣ် ကိးလီၤကိးလၢ government န့ၣ် ပှၤကညီကိးလၢပဒိၣ်န့ၣ် အမ့ၢ်ဒၣ်ထဲလၢကီၢ်ခိၣ်ကီၢ်နၢ် ပှၤလၢအဒိၣ်ထီသ့ၣ်တဖၣ်န့ၣ် ဒီးပှၤလၢကဲဝဲဝဲၤကျိၤခိၣ်သ့ၣ်တဖၣ်န့ၣ် အဝဲန့ၣ်ကဲပဒိၣ် ပှၤဒိၣ်န့ၣ်ပဒိၣ် အဒိခဲခဲဒီးဝဲကိးဒီးမ့ၢ်ဧါ ကိးဝဲဒၣ်ကီၢ်ခိၣ်ဒီးဝၤတဒူၣ်န့ၣ်ပဒိၣ်, အဝဲန့ၣ် အဝဲကဲပဒိၣ်လီၤ. ဒီးထံကီၢ်ကိးဘ့ၣ်ဒဲးန့ၣ် အါတက့ၢ်ပာ်ပနီၣ်ဝဲအိၣ်မး တနီၤဒုးတပာ်ပနီၣ်ဘၣ်အိၣ်မး, တၢ်ဒီးတရူးကီၢ်န့ၣ် အဝဲကဲပဒိၣ်လီၤကၠိယါန့ၣ် အိၣ်ဒူၣ်ယံၤမး, တၢ်ဒီး Russia န့ၣ် ကဲထီၣ်ပဒိၣ်လီၤကၠိယါန့ၣ် ထံကီၢ်လီၤကၠိလၢအါတက့ၢ်လၢအပာ်ပနီၣ်ဝဲဒၣ် 4 နံၣ်အိၣ် 5 နံၣ်အိၣ်မးနီၤ, အဃိန့ၣ်ဒီး ပဒိၣ်ဝဲန့ၣ်ဒီး ပဒိၣ်အဒိခဲခဲန့ၣ် ပှၤကမၤတၢ်ဃုထၢခဲလၢ democracy ဂ့ၤ, ကဟဲဝဲဒၣ်လၢ တမ့ၢ် democracy ဘၣ်သ့ၣ်ဂ့ၤန့ၣ် ပှၤတဒူၣ်အံၤန့ၣ် ကဲဝဲဒၣ်ပဒိၣ်လီၤဝဲ အဒိ လၢခံတၢ်ဆီတလဲမ့ၢ်အိၣ်န့ၣ်ဒီး ဝဲန့ၣ် ကီၢ်ခိၣ်မ့ၢ်ဆီတလဲဒီး ကီၢ်ခိၣ်ဖဲ ကီၢ်ခိၣ်မ့ၢ်ဆီတလဲဒီး အဝဲန့ၣ် ပှၤတဲဒၣ်လၢ ပဒိၣ်ဆီတလဲသးလၢအသီလံ တဖုဒီး အဝဲန့ၣ် အဝဲန့ၣ် ပဒိၣ်ဆီတလဲသးလၢအသီတဖုကဒီး, ဒီးလီၤဆီဒၣ်တၢ်လၢမ့မ့ၢ်လၢထံကီၢ်လၢအပၢလၢ democracy သ့ၣ်တဖၣ်န့ၣ် ကီၢ်ခိၣ်မ့ၢ်ဆီတလဲလီၤန့ၣ် အခီမီ party လၢအဂၤတခါန့ၣ် မၤနၢၤဒၣ်အဃိန့ၣ်ဒီး ဆီတလဲကီၢ်ခိၣ် န့ၣ်မး အပိၢ်စၢ်လဲၤယါန့ၣ်မးနီၤ, ကီၢ်ခိၣ်မ့ၢ်ဆီတလဲလီၤန့ၣ် အါတက့ၢ်လၢအ party န့ၣ် ဆီတလဲအဃိန့ၣ်ဒီး ပှၤလၢအကဲဝဲဝဲၤကျိၤခိၣ်မတၤဒုခိၣ်မတၤဒုခိၣ်မတၤဒုခိၣ်ဒုန့ၣ် ဖျိးလၢကၠီၣ်လီၤ. မ့ၢ်လဲၣ် တုၤလၢကီၢ်ခိၣ်ဝံထီၣ်ထၢၣ်လီၤန့ၣ် ပှၤတဒူၣ်ဝဲန့ၣ် ပျးထီၣ်ကီၢ်ခိၣ်ခံလီၤဝံထီၣ် ဘၣ်ပိာ်ထီၣ်ကီၢ်ခိၣ်ခံလီၤဝံထီၣ်ထၢၣ်ပြးလီၤ. ဒီးပှၤလၢကီၢ်ခိၣ်လဲၤထီၣ်က့ၤလၢအသီတဂၤအီၤဒုဒီး အဝဲပာ်လီၤပှၤလၢအသီလီၤ. အဃိန့ၣ် ပှၤတဲဒၣ် ပဒိၣ်ထီၣ်လၢအသီတဖု, ပှၤသူတၢ်ကတိၤယါန့ၣ် အဝဲဒီး မ့မ့ၢ်လၢထံကီၢ်တနီၤဒုဒီး ယသးလၢ မ့ၢ်တရူးကီၢ်ဒု အအိၣ်ပဒိၣ်လီၢ်လီၢ်လီၤ. တၢ် Xi Jinping တဂၤန့ၣ် ကဲကီၢ်ခိၣ်န့ၢ်ဒီးကိၤသးဒီးအဃိန့ၣ်ဒီး ပှၤဘိၣ်ကမၣ်ဒါရၢၣ်န့ၣ် အိၣ်ဒီးယုာ်လီၤ. မ့တမ့ၢ်လၢတၢ်အိၣ်ဆူၣ်အိၣ်ချ့ဂ့ၤဘၣ်, မ့တမ့ၢ်လၢအဝဲဒၣ်အီၣ်ဘျံးအီၣ်ဘျၣ်ဒၣ် မ့တမ့ၢ်လၢတၢ်ကမၣ်အိၣ်ဒိၣ်ထီၣ်ဘၣ်ဒီး ပှၤကဲပဒိၣ်ဒုန့ၣ်ကဲလီၤကိၤလီၤ. အဝဲန့ၣ်မး မ့မ့ၢ်လီၤဆီဒၣ်တၢ်လၢ ထံကီၢ်တနီၤ ထံကီၢ်တနီၤဒု ပာ်ပနီၣ်ဝဲဒၣ်အိၣ်မး, ထံကီၢ်ပတနီၤန့ၣ် ပှၤတဂၤန့ၣ်ကဲ ကီၢ်ခိၣ်န့ၢ်ပှဲၤနံၣ်လဲၣ်, ပှၤတဂၤန့ၣ်ကဲဝဲကမျၢၢ်ခၢၣ်စးန့ၢ်ပှဲၤနံၣ်လဲၣ်, ပှၤတဂၤန့ၣ်ကဲဝဲကီၢ်ရ့ၣ်ခိၣ်န့ၢ်ပှဲၤနံၣ်လဲၣ်, ပှၤတဂၤန့ၣ်ကဲဝဲကရူၢ်ခိၣ်န့ၢ်ပှဲၤနံၣ်လဲၣ်, အဝဲန့ၣ်ထံကီၢ်တနီၤလၢ democracy န့ၣ် အါတက့ၢ်ဒီးပာ်ပနီၣ်ဝဲအိၣ်ယၤန့ၣ်မး, နကဲလီၤကိၤတသ့ဘၣ်မး, အဝဲန့ၣ်ဒီး မ့ၢ်ဒၣ်တၢ်တခါလၢ အဝဲဒၣ် အဝဲယအဲၣ်ဒိးအဲၣ်ခီအ့ၣ်နီၤမး, ဒီးပှၤလၢကဲပဒိၣ်လၢကိးဝဲမတၤဒုခိၣ်မတၤဒုခိၣ်ရၢၣ်န့ၣ် အါတက့ၢ်ဟဲခီဖျိသးလၢ ကမျၢၢ်ဃုထၢထီၣ်လၢခၢၣ်စး အဒိ ပမ့ၢ်ဟ့ၣ်တၢ်ဒိယိယိဖိသးလၢ ပတဲဒိသးလၢ ဟ့ၣ်တၢ်ဒိပိၢ်စၢ်ယသးလၢ ခၢၣ်စးယါန့ၣ် ပှၤဆှၢထီၣ်လၢကမျၢၢ်ဟ့ၣ်အီၤမဲမး အဒိ အဒိဝဲကဲပှၤကညီခါခဲမ့ၢ်အဒိ ပမ့ၢ်သူၣ်ထီၣ်ဝဲကီၢ်သူလ့ၤပဒိၣ်န့ၣ် ပကသူၣ်ထီၣ်သးလၢကမျၢၢ် အဝဲကမျၢၢ်ဟ့ၣ်တၢ်ဃုထၢမၤတန့ၢ်ဘၣ်, မၤတန့ၢ်ဘၣ်န့ၣ် ကဘၣ်ဃုထၢထီၣ်ဝဲဒ်သိး အမၤညီနုၢ်ဝဲအသိး ဘျီနၤကဘၣ်ကိးသးလၢပဒိၣ်မး တဘၣ်ကိးသးရၢရၢဘၣ်. အဒိမ့မ့ၢ်လၢ မ့ၢ်လဲၤလၢ democracy မ့ၢ်န့ၣ်အီၤဒ်န့ၣ် အဃိန့ၣ် ခဲခဲအံၤန့ၣ် ခီမီန့ၣ်လၢပဒိၣ်န့ၣ် တၢ်ကပာ်လီၤဝဲပဒိၣ်လီၤ. ခီမီတၢ်ကပာ်လီၤလၢလၢဘျီၣ်ဒိၣ်ပူၤန့ၣ် ပှၤကဘၣ်အိၣ်ဆံးအါလဲၣ် ဘျီၣ်ဒိၣ်ပူၤန့ၣ် ပှၤကဘၣ်အိၣ်500 600 တၢ်ကဘၣ်ပာ်လီၤဝဲကဘၣ်အိၣ်မး, ဒီးဘျီၣ်ဒိၣ်ပူၤန့ၣ် တၢ်ဘၣ်အိၣ်500 600 န့ၣ် အခီမီန့ၣ် ပဒိၣ်တဖုန့ၣ် အကဘၣ်အိၣ်ဝဲဒၣ်ဆံးအါလဲၣ် ပာ်ပနီၣ်ဃာ်ဝဲမ့ၢ်ဧါ, ပဒိၣ် ပှၤလၢအကန့ၢ်ဝဲဒၣ် ပှၤလၢအန့ၢ်ဝဲဒၣ်မဲန့ၣ် ဆံးအါမးန့ၣ် ကကဲဘၣ်ပဒိၣ်လီၤမး ခီမီဒိ ဘျီၣ်ဒိၣ်ပူၤပှၤမိၢ်မ့ၢ်အိၣ်ဝဲ500 န့ၣ် ဖဲဒၣ်ဒိ500 မးနီၤ ဟ့ၣ်ဒၣ်500 န့ၣ် ဟ့ၣ်ဒၣ်500 န့ၣ် ပှၤလၢ ပှၤတဒူၣ်လၢအမ့ၢ်မၤန့ၢ်တၢ်ဖးအါ အဒိ500 မ့ၢ်န့ၢ်ဝဲဒၣ် တၢ်ဖး300 ပှၤဒူၣ်ဝဲန့ၣ်ကဲဘၣ်ပဒိၣ် အခီမီလၢဝဲ200 န့ၣ် ကဲထီၣ်ဝဲပပှၢ်အံၤန့ၣ် အပိၢ်စၢ်လဲၤယီၤန့ၣ် ပှၤဂၤ500 ဝဲန့ၣ် ကဘၣ်မ့ၢ်လၢတၢ်ဃုထၢထီၣ်လၢ အဝဲဟီၣ်ကဝီၤဒၣ်ဝဲ အဒိလၢကရူၢ်တဘ့ၣ်တဘ့ၣ်န့ၣ် တၢ်ဃုထၢထီၣ် ကရူၢ်တဘ့ၣ်န့ၣ် တၢ်လၢနဃုထၢထီၣ်ဝဲဒၣ် တၢ်လၢနဃုထၢထီၣ်ဝဲဒၣ်ခၢၣ်စးန့ၣ် အစးသးလၢကရူၢ်လီၤ. တမ့ၢ်စးသးလၢကီၢ်ရ့ၣ်ကီၢ်ဆၣ် တမ့ၢ်စးလၢကရူၢ်တဘ့ၣ်တဘ့ၣ်န့ၣ် ကရူၢ်တဘ့ၣ်န့ၣ် မ့မ့ၢ်ခံဂၤတခံဂၤ မ့ၢ်သၢဂၤတသၢဂၤ မ့မ့ၢ်လွံၢ်ဂၤန့ၣ်လွံၢ်ဂၤဒီး ပှၤသ့ၣ်တဖၣ်န့ၣ် ဟဲထီၣ်လၢကရူၢ်ပူၤလီၤ. တၢ်ဘၢၣ်ထုးထီၣ်လၢကရူၢ်ဘျီဃီန့ၣ် လဲၤဘျီဃီလူၢ်လီၤခၢၣ်သးလီၤ လဲၤဘျီကဲထီၣ်လၢပဒိၣ်လီၤဝဲန့ၣ် ပှၤသ့ၣ်တဖၣ်န့ၣ် ကဲပဒိၣ်လီၤဒီး အဝဲန့ၣ် ကဲသးလၢပဒိၣ် ဆှၢသးလၢပဒိၣ်လီၤ. ကီၢ်ရ့ၣ်ခိၣ်ကီၢ်ဆၣ်ခိၣ်ထီၣ်န့ၣ် အိၣ်လီၢ်လီၢ်လီၤ. အတလဲၤအိၣ်လၢလီၢ်ခၢၣ်သးဘၣ်. တရူးတၢ်န့ၣ်လီၤ Russia တၢ်န့ၣ်ခဲလၢာ်လီၤ. ပှၤလၢအမူဒါလၢအဝဲန့ၣ် အဝဲန့ၣ်ဒီးပှၤတဒူၣ်န့ၣ် တုၤလၢလီၤတုၤလၢလီၢ်ခၢၣ်သးလံဘျီဃီန့ၣ် လီၤတုၤလၢလီၢ်ခၢၣ်သးဘျီဃီန့ၣ် အဝဲန့ၣ် ဒိဝဲသးလၢပတဲမးလၢ one party system မး တဲပၠးကဲ one party system အဃိန့ၣ် လၢလီၢ်ခၢၣ်သးလီၤန့ၣ် အဝဲန့ၣ် တၢ်ကဃုထၢထီၣ်ဒီး တၢ်ကဃုထၢထီၣ်က့ၤဒၣ်ဝဲ မတၤတဂၤကကဲထီၣ် ပှၤကီၢ်ခိၣ်လဲၣ်မနုၤန့ၣ် အပိၢ်စၢ်ကလဲၤ ပိၢ်စၢ်န့ၣ်အိၣ်မး အဝဲန့ၣ် အခီမီန့ၣ် အ system န့ၣ်ဒုး အလဲၤသးပိၢ်စၢ်အံၤမး မ့မ့ၢ်လၢနမ့ၢ်လဲၤဝဲဒၣ်လၢ one party system န့ၣ် အဝဲမ့မ့ၢ်လၢ multi party system အီၤဒုးဒီး လီၤဆီဝဲတစဲးန့ၣ်မး. အဃိန့ၣ် ဖဲဒၣ်ဒိယသိးလၢ KNU ဝဲခဲအံၤန့ၣ် အဝဲ အမ့ၢ်အဲၣ်ဒိးကိးသးလၢပဒိၣ်ကိးဝဲသ့နၤ အတအဲၣ်ဒိးကိးသးလၢပဒိၣ်ဘၣ်မ့ၢ်ဧါ. အဃိန့ၣ် ကိးသးတၢ်ကရၢကရိလီၤ. တၢ်လၢတၢ်ကိးသးပဒိၣ်ဒီးတၢ်ကိးသးကရၢကရိန့ၣ် လီၤဆီတခါယၤလဲၣ်. နမ့ၢ်ကိးသးလၢပဒိၣ်လီၤန့ၣ် အိၣ်ဒီးနထံဖိကီၢ်ဖိကမျၢၢ်, ခီမီတၢ်လၢပဒိၣ်န့ၣ် အိၣ်ဒီးထံဖိကီၢ်ဖိကမျၢၢ်အိၣ် အဃိန့ၣ်ဒီး မ့မ့ၢ်လၢတၢ်ကရၢကရိဝဲ နထံဖိကီၢ်ဖိကမျၢၢ်တအိၣ်ဘၣ် အိၣ်လၢနကရၢဖိ, အဝဲတၢ်လီၤဆီယၤန့ၣ်တခါ, အဃိန့ၣ်ဒီး ပမ့ၢ်ကွၢ်သိးလၢ KNU တၢ်အီၤဒ်န့ၣ် အကရၢဖိပှဲၤဂၤလီၤဒီး ပတကျၢၤဘၣ်, ပတသ့ၣ်ညါယံာ်ဘၣ်ဒီး ပမ့ၢ်ကွၢ်က့ၤလၢတၢ်သိၣ်တၢ်သီတၢ်မၤကျဲန့ၣ် KNU န့ၣ် အမၤတၢ်န့ၣ် ပမ့ၢ်တဲလၢအတဘၣ်ဘၣ်န့ၣ် ပတဲသ့လီၤ. ဘၣ်ဃးလၢတၢ်ပၢတၢ်ပြးအနံၤန့ၣ် ခီမီန့ၣ် ယသိးလၢဟးလဲၤလူၤထၢဝဲဒၣ် ပပှၤကညီဖိဘၣ်လဲၤကဲသုးမ့ၢ်ဂ့ၤ ဟးထၢဝဲတၢ်ခိတၢ်သွဲတၢ်သ့ၣ်တဖၣ်န့ၣ် နမ့ၢ်ကွၢ်က့ၤဃဲန့ၣ် အဝဲန့ၣ် အတဘၣ်ဘၣ်. ဘၣ်မနုၤလဲၣ် အတကိးသးလၢပဒိၣ်ဘၣ်, အကိးသးတၢ်ကရၢကရိလီၤ. နာ်က့န့ၣ် အလဲၤထၢဝဲဒၣ်တၢ်ခိတၢ်သွဲသ့ၣ်တဖၣ်န့ၣ် လဲၤထၢဝဲဒၣ်လၢ ပှၤသ့ၣ်တဖၣ်န့ၣ် အဒိပှၤလဲၤထၢတၢ်ခိတၢ်သွဲဒီး အမ့ၢ်ကဲပှၤတဂၤလၢအမ့ၢ်ကဲဝဲ KNU ကရၢဖိဒီး အလဲၤထၢတၢ်ခိတၢ်သွဲသ့မး. နာ်က့ပှၤတနီၤဒီး ယနၢ်ပၢၢ်လၢအတမ့ၢ်လၢ KNU ကရၢဖိဘၣ်, အတကဲဝဲ KNU ကရၢဖိဘၣ်, အကကဲဝဲဒၣ်ပယီၤထံဖိကီၢ်ဖိလီၤ. လၢပယီၤထံဖိကီၢ်ဖိအကိၢ်ဂီၤအိၣ်. အဃိန့ၣ် ပှၤသ့ၣ်တဖၣ်န့ၣ် တုၤမ့ၢ်အဝဲမ့ၢ်လဲၤထၢဝဲတၢ်ခိတၢ်သွဲန့ၣ် အခီမီန့ၣ် KNU မၤသးလဲၤတမျးဝဲဒၣ်ပယီၤအထံဖိကီၢ်ဖိ လဲၤမၤကိၢ်မၤဂီၤဝဲပယီၤထံဖိကီၢ်ဖိယၤန့ၣ်မး အဝဲန့ၣ် အလဲၤပိၢ်စၢ်ယၤန့ၣ်မး. နာ်က့ဒ်န့ၣ် မ့ၢ်လဲၤလၢပဒိၣ်ဟီဒ်န့ၣ် အဝဲန့ၣ် အလဲၤဝဲဒၣ်လၢဖီၣ်သဲစးကျဲတခါဒီး တၢ်ကရၢကရိဟီဒ်န့ၣ် အခီမီန့ၣ် နတၢ်စိတၢ်ကမီၤန့ၣ် အိၣ်ဝဲဒၣ်ဖဲနတၢ်ကရၢကရိအပူၤ, ဒီးနတၢ်စိတၢ်ကမီၤန့ၣ် အိၣ်ဝဲဒၣ်ဖဲတဲဒၣ်လၢနကရၢဖိသ့ၣ်တဖၣ်အကျါလီၤ. ပှၤလၢအတကဲဝဲနကရၢဖိဘၣ် နီၢ်ကီၢ်နတၢ်စိတၢ်ကမီၤတအိၣ်ယံာ်ဘၣ်. ဒီးအမ့ၢ်ဟဲတဲတၢ်နာ်က့န့ၣ် အလီၤတအိၣ်လၢနဘၣ်ကနၣ်ယံာ်ဘၣ်. န့ၣ်မး လၢယၤန့ၣ် တၢ်လၢတၢ်ကရၢကရိန့ၣ်မ့ၢ်ဧါ အဒိခဲခဲန့ၣ် အဝဲပအိၣ်တၢ်ချၢခဲအံၤ ပတဲ KNU မး, KNU အလီၢ်တအိၣ်လၢကဘၣ်ကနၣ်ပှၤဘၣ်, မ့ၢ်လၢပတကဲ KNU ကရၢဖိဘၣ်. အဝဲန့ၣ် ပ KNU အခိၣ်ဂီၤဒီးတအိၣ်ယံာ်ဘၣ်. လၢတၢ်မၤနီၣ်မၤဃါပူၤအီၤဒီး ပမံၤပသၣ်ယံာ်ဘၣ်. အိၣ်ဒၣ်လၢပအိၣ်တၢ်ချၢခဲဒီး ပတဲယၤန့ၣ်လီၤ. နာ်က့န့ၣ် အလီၢ်တအိၣ်လၢ KNU ကဘၣ်ကနၣ်ပှၤဘၣ်, မ့ၢ်လၢ ပတမ့ၢ် KNU အကရၢဖိဘၣ်. အဝဲန့ၣ် ပဘၣ်သ့ၣ်ညါ အဝဲန့ၣ်တခါန့ၣ် အဝဲန့ၣ် အဝဲဒၣ်အိၣ်ဒၣ်ပတဲ နခီန့ၣ်ဒီး ခီဖျိလၢ တဘျီတခီၣ်ဒီးပှၤမၤတၢ်ဒီး ခီမီဒီး ဘၣ် ခီမီန့ၣ် ဘၣ်ဘျးဒီးပှၤယံာ်လီၤဒီး အကတၢၢ်တထံၣ်တထံၣ်အီၤဒီး KNU န့ၣ် မၤတၢ်န့ၣ် အါတက့ၢ်န့ၣ် ဟဲဘၣ် ဟဲဝဲလၢပှၤကညီဒ်ပမ့ၢ်ပှၤကညီကလုာ်အသိးဒီး ပတူၢ်ဘၣ်အဃိဒီး ပတဲယၤလီၤ. နီၢ်ကီၢ်ဒုန့ၣ် မ့ၢ်ကွၢ်ဃဲအီၤဒုန့ၣ် ပတဲအီၤဒီးခွဲးယာ်အိၣ်ဘၣ်သနာ်က့န့ၣ် အကကနၣ်ဝဲဃီန့ၣ် အတလိၣ်ကနၣ်ဘၣ်. မ့ၢ်လၢပတကဲဝဲ KNU ကရၢဖိဘၣ်. အဒိ မ့မ့ၢ်လၢတၢ်မ့ၢ်သူၣ်ထီၣ်ယၤလၢကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ်န့ၣ် အဝဲန့ၣ်ကဘၣ်ဒီးကီၢ်သူလ့ၤထံဖိကီၢ်ဖိခိၣ်ဂီၤ, အဝဲန့ၣ်ဒီး နမ့ၢ်ကဲဝဲကီၢ်သူလ့ၤထံဖိကီၢ်ဖိခိၣ်ဂီၤ နမ့ၢ်ကဲကီၢ်သူလ့ၤအထံဖိကီၢ်ဖိ တဖုတဝးနာ်က့န့ၣ် အဝဲန့ၣ် နတဲဒၣ်ဒီး အဝဲကဘၣ်ကနၣ်တၢ်လီၤ. ခီမီန့ၣ် အလီၢ်မ့ၢ်အိၣ်ဘၣ်လၢကနၣ်ဘၣ်ကနၣ်ဝဲလၢ အဝဲကဲဝဲပဒိၣ်, တၢ်လၢပဒိၣ်န့ၣ် အမူဒါအိၣ်လၢကဘၣ်ပၢပြးထံဖိကီၢ်ဖိ ကဘၣ်မၤတၢ်လၢထံဖိကီၢ်ဖိအဂီၢ်မး အဃိန့ၣ်ဒီး အဝဲန့ၣ်အမူဒါအိၣ်ကန့ၣ် မ့မ့ၢ်လၢတၢ်ကရၢကရိန့ၣ် အမူဒါအိၣ်လၢဘၣ်မၤလၢတၢ်ကရၢကရိအဂီၢ်လီၤ. ဒီးအဝဲမၤတၢ်လၢတၢ်ကရၢကရိအဂီၢ်လီၤ. ဒီးမၤတၢ်လၢကရၢဖိအဂီၢ်လီၤ. အဝဲန့ၣ်တၢ်လီၤဆီလိာ်သးလၢတၢ်ကရၢကရိဒီးပဒိၣ်န့ၣ် တၢ်လီၤဆီယၤန့ၣ် အဃိန့ၣ် ဝဲပတဲခဲအံၤန့ၣ် ဒ်သိးလၢယဝဲပတၢ်ချၢဃံဒီးပတဲလီၤမး အခီမီဒီး ပှၤမ့ၢ်တမၤဝဲနာ်က့ ပမၤတဘၣ်နီတကၠိၢ်ဘၣ် တမ့ၢ်လၢပတၢ်စိတၢ်ကမီၤအံၤဘၣ်ဒီး ပတကဲဝဲ KNU ကရၢဖိအံၤဘၣ်. နာ်က့လၢပှၤကညီဖိကိးဂၤဒဲးန့ၣ် အမ့ၢ်အဲၣ်ဒိးဝဲကီၢ်သူလ့ၤပဒိၣ်န့ၣ် ကမူထီၣ်ကဒါက့ၤအဂီၢ်ဒီးန့ၣ် အကဘၣ်ဃုကျဲတခါခါမး ကဘၣ်ဃုကျဲ ကဘၣ် အဒိ ကဘၣ်မၤန့ၢ်ဝဲတၢ်သးလီဘျီလၢ DKBA အိၣ်မ့ၢ်ဂ့ၤ, PC အိၣ်မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, လၢ KTLA မ့ၢ်ဂ့ၤ, ဘၣ်ဃးလၢကညီသုးကိးဖုဒဲးန့ၣ် အမ့ၢ်မၤန့ၢ်တၢ်သးလီဘျီလၢပကသူၣ်ထီၣ်က့ၤပဒိၣ်လီၤန့ၣ် အဝဲန့ၣ် မၤဝဲသ့မး, မၤဝဲမ့ၢ်န့ၢ်န့ၣ် ခီမီန့ၣ် နမၤန့ၢ်တၢ်သးလီဘျီတမီၢ်န့ၣ် နမၤသ့မး, မ့ၢ်လဲၣ် အဝဲန့ၣ် နာ်က့ဒု နမ့ၢ်မၤန့ၢ်တၢ်သးလီဘျီန့ၣ် ကီမး တၢ်လၢနကသူၣ်ထီၣ်ပဒိၣ်န့ၣ် ဒီးနပဒိၣ်န့ၣ် ပတီၢ်န့ၣ် နကဘၣ်လဲၤဆိလၢကိးဝဲဒၣ်လၢထံကီၢ် ကဘၣ်လဲၤဒၣ်လၢ one party system လီၤ ပှၤကညီတၢ်အိၣ်သးမး ခဲခဲန့ၣ် တမ့ၢ်လၢနတၢ်လီၢ်ကျဲအံၤန့ၣ်အဃိန့ၣ် နဟံးအီၤန့ၢ်ခဲလၢာ်ဘၣ်အဃိန့ၣ် အကလဲၤဖိစၢ် ဒီးအဂၤတမံၤအီၤန့ၣ် တၢ်လၢနမ့ၢ်ကဲဝဲဒၣ် ပဒိၣ်အီၤန့ၣ်န့ၣ် နကဘၣ်လဲၤစ့ၢ်ကီးလၢထံသဘျ့ကီၢ်သဘျ့လီၤ. နမ့ၢ်သူၣ်ထီၣ်ဒီးပဒိၣ် နမ့ၢ်တလဲၤထံသဘျ့ကီၢ်သဘျ့ဒီး အခီပညီတအိၣ်က့ဘၣ် လဲၤညါန့ၣ် တုၤမ့ၢ်နသူၣ်ထီၣ်ပဒိၣ်လံဘျီဒီး နဘၣ်လဲၤဆူထံသဘျ့ကီၢ်သဘျ့ ပူၤမးဒီးနကသ့ၣ်ညါခီမီန့ၣ် အဒိနမ့ၢ်တဲဝဲဒၣ်ကီၢ်သူလ့ၤလီၤန့ၣ် တၢ်ကီၢ်သူလ့ၤန့ၣ် အလဲၤထီၣ်နီၢ်န့ၣ်လီၤန့ၣ် အဒိခဲအံၤပမ့ၢ်ဟံးန့ၢ်ဒီး 1947 န့ၣ် ကီၢ်သူလ့ၤန့ၣ် တၢ်တဲလီၤကီၢ်သူလ့ၤန့ၣ် အဝဲန့ၣ် နသူၣ်ထီၣ်ကီၢ်သူလ့ၤပဒိၣ်ဝံၤ အဒိနမ့ၢ်ဘူးဘၣ်ထီၣ်လၢတၢ်သဘျ့တဘျီဃီလံဘျီန့ၣ် ကီၢ်သူလ့ၤလဲၤထီၣ်န့ၣ် ပၣ်ဃုာ်ဖဲန့ၣ်ဘျီဃီန့ၣ် ပှၤလၢကီၢ်သူလ့ၤပကိးဂၤဒဲးန့ၣ် အဝဲကဲဝဲထံဖိ ကီၢ်သူလ့ၤထံဖိကီၢ်ဖိလီၤ အဝဲန့ၣ် အဝဲန့ၣ်တၢ်လီၤဆီယၤန့ၣ် အဃိန့ၣ် တုၤလၢပှၤအိၣ်လၢကီၢ်သူလ့ၤကိးဂၤဒဲး ပှၤအိၣ်လၢကီၢ်သူလ့ၤပူၤကိးဂၤဒဲးန့ၣ် နခိၣ်ဂီၤ ကီၢ်သူလ့ၤခိၣ်ဂီၤအိၣ်ဂ့ၤတအိၣ်ဂ့ၤ ပှၤအိၣ်လၢကီၢ်သူလ့ၤပူၤကိးဂၤဒဲးန့ၣ် အဝဲန့ၣ် အကဲဝဲကီၢ်သူလ့ၤထံဖိကီၢ်ဖိလီၤ. တလၢပယီၤပှၤကညီသ့ၣ်ညါ ပှၤအိၣ်လၢကီၢ်သူလ့ၤပူၤကိးဂၤဒဲးန့ၣ် အကဲ automatically န့ၣ် အကဲကီၢ်သူလ့ၤထံဖိကီၢ်ဖိလီၤ အဝဲန့ၣ် အခိၣ်ဂီၤအိၣ်ဂ့ၤတအိၣ်ဂ့ၤ အဝဲန့ၣ် အဃိန့ၣ်ဒီး ပှၤလၢကဲဝဲကီၢ်သူလ့ၤပဒိၣ်န့ၣ် အဝဲကဘၣ်ကွၢ်ပှၤကိးဂၤဒဲးလီၤ အဝဲန့ၣ်လဲၤဝဲန့ၣ် တမ့ၢ်လၢတၢ်ကရၢကရိ အဝဲန့ၣ် ကဲထီၣ်ဝဲပဒိၣ်တဖုလၢကပၤ ဒီးအဝဲန့ၣ် အပိၢ်စးခီမီန့ၣ် လၢကီၢ်သူလ့ၤပဒိၣ်ကျါန့ၣ်န့ၣ် ခၢၣ်စးကဘၣ်ဟဲထံ ဘၣ်ကီၢ်သူလ့ၤပဒိၣ်ကျါန့ၣ် ပယီၤကပၤ ပလၢၤကပၤ ယိၤကပၤ ပကညီနာ်က့ကပာ်လီၤ အဝဲန့ၣ် ကီၢ်သူလ့ၤပဒိၣ်စ့ၢ်ကီးန့ၣ် အဝဲန့ၣ် ပဒိၣ်န့ၣ် ပၣ်ဃုာ်ဒီး inclusive မး တၢ်ပၣ်ဃုာ်ပၣ်ဂီၢ်န့ၣ် ကလုာ်ဂၤန့ၣ် ကလုာ်လၢအကဲထံကီၢ်တမံၤပာ်ဃီနီၤ, ကလၢဂၤကအိၣ်ဒံးမး ဘၣ်သ့ၣ်ကအိၣ်န့ၣ် အဝဲန့ၣ် လၢကီၢ်သူလ့ၤပဒိၣ်ကျါန့ၣ် အဝဲန့ၣ် ကဘၣ်ပာ်ဝဲသ့ၣ်တဖၣ်န့ၣ်, ကီၢ်သူလ့ၤအဝဲပအိၣ်ဝဲဒီးကပာ်ဖိန့ၣ်မးနီၤ, အန့ၣ်ကီၢ်သူလ့ၤပဒိၣ် နမ့ၢ်သူၣ်အီၤကီၢ်သူလ့ၤပဒိၣ်န့ၣ် အဝဲန့ၣ် တၢ်ကပာ်ကီၢ်အဃိမးန့ၣ် ပှၤလၢကီၢ်သူလ့ၤကီၢ်ဒဲးန့ၣ် အကဲဝဲကီၢ်သူလ့ၤထံဖိကီၢ်ဖိလီၤ. အဝဲန့ၣ် တုၤလၢပှၤကဲထံဖိကီၢ်ဖိအဃိန့ၣ် နထုးထီၣ်ဝဲတၢ်သိၣ်တၢ်သီတခါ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 , ဒီးအဝဲန့ၣ် ပှၤကီၢ်သူလ့ၤဖိသ့ၣ်တဖၣ်န့ၣ် ဘၣ်မၤပိာ်ထွဲဝဲလီၤ. အဒ်သိးလၢတၢ်လူၤဖီၣ်သုးမ့ၢ်ဂ့ၤ တၢ်လူၤမတၤဒုတၢ်ခိၣ်တၢ်သွဲမ့ၢ်ဂ့ၤန့ၣ် အဝဲန့ၣ် နမၤပၢ နမၤလၢ နမၤပၢဒီးဖီၣ်မံဒီးထံဂၤကီၢ်ဂၤသဲစးသ့ၣ်တဖၣ်မးနီၤ. အဝဲဒၣ်သ့ၣ်တဖၣ်န့ၣ် ဘၣ်နၢ်ပၢၢ် အဂၤတမံၤဒီး နမ့ၢ်လဲၤယါန့ၣ်မးဒီး ထံဂၤကီၢ်ဂၤနာ်က့န့ၣ် ဟဲမၤရ့တံၤရ့တကိးနၤသ့မးနီၤ. အဃိန့ၣ် တၢ်သ့ၣ်တဖၣ်ခဲလၢာ် ဒီးပှၤတနီၤတဲလီၤ နမ့ၢ်သူၣ်ထီၣ်ကီၢ်သူလ့ၤပဒိၣ်န့ၣ် နကမၤယဲလဲၣ် အီၤတၢ်ခဲလၢာ်န့ၣ် နကဘၣ်သူၣ်ထီၣ်လိၤထီၣ် နကဘၣ်မၤလိထီၣ်လီၤ. တၢ်လၢပဒိၣ်ဟီၣ်ချၢန့ၣ် ပဒိၣ်ဒီဒူၣ်န့ၣ် အမၤလၢပှဲၤတအိၣ်နီတပဒိၣ်ဘၣ်, အိၣ်ပဒိၣ် ပဒိၣ်အမဲရကၤပဒိၣ်နာ်က့န့ၣ် အိၣ်ဒၣ် အတဲဝဲယါန့ၣ်လီၤ တဲန့ၣ် အမၤဝဲပှဲၤထီၣ်ပူၤက့ပူၤခီလီၤ. အဝဲန့ၣ် ဒီးအဂၤတမံၤဟီဒုန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့အီၤဒီး ပှၤတနီၤတဲလၢပယီၤကဟဲထီၣ်မၤနၤဒ်န့ၣ် ပယီၤန့ၣ် နလဲၤတခါတခါဂ့ၤ နမၤထံသဘျ့ကီၢ်သဘျ့ဂ့ၤ နမၤ federal ဂ့ၤ နမၤ NC ဂ့ၤ နမၤမတၤလဲၣ်န့ၣ် တုၤလၢဘၣ်သးခးနၤနီခးနၤလီၤ အဝဲတကနၣ်ဃုာ်နၤဘၣ် ပယီၤအဃိမးန့ၣ် နမ့ၢ်မၤဆိန့ၣ် အဂ့ၤဆိလီၤမးတၢ်န့ၣ်. အဝဲန့ၣ် အဲၣ်ဒိးတဲဘၣ်ဃး အဃိန့ၣ် ပဒိၣ်န့ၣ် ပဒိၣ်န့ၣ် အအိၣ်ဝဲဒၣ်ဖဲတၢ်ကဝီၤတခါအံၤလီၤ. အဃိန့ၣ် ပှၤကိးတဘျီဃီဒီး ပှၤကိးလၢ ကီၢ်ရ့ၣ်ခိၣ်မတၤဒုခိၣ်မတၤဒုခိၣ် တၢ်ခိၣ်သ့ၣ်တဖၣ်န့ၣ် အတမ့ၢ်ပဒိၣ်ဘၣ်န့ၣ် နမ့ၢ်ကွၢ်လၢထံဂၤကီၢ်ဂၤတၢ်ပာ်လီၤဝဲ လၢ international အဝဲအတၢ်နဲၣ်ကျဲပှၤခိၣ်န့ၣ်မး ပဒိၣ်န့ၣ် အိၣ်ဒၣ်လၢပှၤတသ့ၣ်တဖၣ်အံၤလီၤ ပဒိၣ် ပှၤတဒူၣ်ဒုပဒိၣ်ဝဲဒု တၢ်ဒိၣ်တၢ်ဂီၤဂီၤတခါဒုပဒိၣ် မ့ၢ်ခီမးန့ၣ် ကီၢ်ရ့ၣ်ခိၣ်န့ၣ် ကီၢ်ရ့ၣ်ခိၣ်လီၤ ဝဲဒၣ်န့ၣ်မ့ၢ်ပဒိၣ်ဘၣ် ကီၢ်ဆၣ်ခိၣ်ကီၢ်ဆၣ်ခိၣ် ကရူၢ်ခိၣ်ကရူၢ်ခိၣ်လီၤ. နာ်က့ပှၤမ့ၢ်ဟဲနုာ်လီၤဝဲဒၣ်လၢဘၣ်ဃးလၢအိၣ်ဝဲဒၣ်လၢ ကီၢ်ခိၣ်တၢ ကီၢ်ခိၣ်ခံ နဲၣ်ရွဲၣ်နဲၣ်ရွဲၣ်သဃဲၤဟဲလီၤဝဲဒၣ် တဆီတဆီတုၤဝဲဒၣ်လၢဝဲၤကျိၤခိၣ်သ့ၣ်တဖၣ် ဝဲဒၣ်န့ၣ်ပဒိၣ်ဝဲန့ၣ် ဝဲန့ၣ်ပှၤကိးလၢပဒိၣ် ဝဲန့ၣ်မ့ၢ်နီၤ မ့မ့ၢ်ဝဲလၢ မ့မ့ၢ် KNU အီၤဒု အဝဲတကိးသးလၢပဒိၣ်ဘၣ်အဃိဒီး အကဲဝဲလၢတၢ်ကရၢကရိ ဘၣ်ကိးလၢ အဝဲန့ၣ် မ့မ့ၢ်သးလၢ မ့မ့ၢ် KNU အီၤဒု အဝဲကိးသးလၢတၢ်ကရၢကရိအဃိဒီး အကဲထီၣ်ဝဲလၢတၢ်ကရၢကရိ ပှၤပၢၤလီၢ်ဆ့ၣ်နီၤ တၢ်ကရၢကရိကိးဝဲ ကရၢပှၤပၢၤလီၢ်ဆ့ၣ်နီၤ ခီမီန့ၣ် ကညီဒီကလုာ်စၢဖှိၣ်ကရၢ ပှၤပၢၤလီၢ်ဆ့ၣ်နီၤတၢ ပှၤပၢၤလီၢ်ဆ့ၣ်နီၤခံ အနဲၣ်ရွဲၣ်ကတိၤတၢ်ပၢ လဲၤဝဲတဆီတဆီယဲန့ၣ်မး အဝဲန့ၣ် အကဲဝဲလၢတၢ်ကရၢကရိမး နကိးလၢပဒိၣ် နကိးလၢကီၢ်ခိၣ်တသ့ဘၣ် အဝဲန့ၣ်ကိးလၢကီၢ်ခိၣ်တသ့ဘၣ် အဝဲန့ၣ် လၢလီၤဆီလိာ်သးကန့ၣ်မး အဲၣ်ဒိးတဲပၠးသု နာ်က့မ့မ့ၢ်လၢ KNU န့ၣ် ခဲခဲန့ၣ် KNU တဲထီဘိလီၤ. KNU အအိၣ်မူဆၢထၢၣ်အမၤကျဲခဲန့ၣ် အိၣ်ဒၣ်ဟံးန့ၢ်ဒၣ်ကီၢ်သူလ့ၤ အတၢ်ပၢတၢ်ပြးအက့ၢ်အဂီၤခဲလၢာ်လီၤ. တၢ်ဝဲန့ၣ် နမ့ၢ်တဲတၢ်ကတိၤလၢလၢာ်န့ၣ် KNU လၢအမၤတၢ်ခဲခဲန့ၣ် အမၤဝဲဒၣ် မ့ၢ်တဲတၢ်ကတိၤလၢာ်န့ၣ် မၤသံဝဲကီၢ်သူလ့ၤပဒိၣ်လီၤဒီး ကူကၤထီၣ်ဝဲကီၢ်သူလ့ၤ မ့မ့ၢ်ပှၤတဂၤန့ၣ် မၤသံဝဲဒၣ်ဝံၤလီၤ ကူကၤထီၣ်ဝဲ ဟံးန့ၢ်ဝဲတၢ်ကူတၢ်ကၤတၢ်ပီးတၢ်လီလီၤ သူဝံၤဝဲလီၤမး မ့ၢ်တဲတၢ်ကတိၤလၢလၢာ်န့ၣ် ဘၣ်ဆၣ်သနာ်က့ဒီး အဝဲန့ၣ် နမ့ၢ်ကွၢ်က့ၤလၢတၢ်မၤဖီခိၣ်န့ၣ် အကဘၣ်မ့ၢ်တၢ်ထဲအကရၢဖိလီၤမး. မ့ၢ်လီၤန့ၣ် တၢ်လၢတၢ်ကရၢကရိန့ၣ် နီၢ်ကီၢ်န့ၣ် တၢ်လၢတၢ်ကရၢကရိန့ၣ် အဟီၣ်ကဝီၤတအိၣ်ဘၣ်. တၢ်ကရၢကရိန့ၣ် အိၣ်ဒၣ်အကရၢဖိလီၤ. နကရၢဝဲန့ၣ် ယဟီၣ်ကဝီၤယိၤနီၢ်ကီၢ်န့ၣ် အတအိၣ်ဘၣ်ဒၣ်ဝဲန့ၣ် နမ့ၢ်သူတၢ်ကတိၤလၢ ဟီၣ်ကဝီၤကွၢ်လၢတၢ်ဘျီန့ၣ် အလဲၤက့ၤလၢ အဝဲန့ၣ် အဝဲလဲၤဘျးသးလၢ ပှၤဖီၣ်တၢ်စုကဝဲၤ ကီးလၢ arms ဝဲန့ၣ် တၢ်လၢပှၤဖီၣ်တၢ်စုကဝဲၤန့ၣ် အဲၣ်ဒိး control ဝဲဟီၣ်ကဝီၤတခါလၢကမၤအီၣ်မတၤဒုမတၤဒုယါန့ၣ်မး. အဝဲန့ၣ်လဲၤဝဲလၢဟီၣ်ကဝီၤတၢ် ဟီၣ်ကဝီၤတၢ်လဲၤစုကဝဲၤ ဟီၣ်ကဝီၤတၢ်ဒိၣ်စိစုကဝဲၤ ဟီၣ်ကဝီၤတၢ် တၢ်လဲၤ အတၢ် ပၢတခါယါန့ၣ်မး ကဲဝဲယါန့ၣ် တမ့ၢ်လၢပဒိၣ်လၢၤဘၣ်. အဃိန့ၣ် အဝဲယါအဃိန့ၣ် ပထံၣ်ဘၣ်လၢပှၤကညီန့ၣ် ခဲခဲ ပှၤကညီတၢ်အိၣ်သးန့ၣ် လီၤတဲာ်ဝဲဒၣ်လၢတၢ်သ့ၣ်တဖၣ်မး. ဒ်သိးလၢ DKBA န့ၣ် အိၣ်ဒီးစုကဝီၤတၢ်ဒိၣ်စိတခါ ယဟီၣ်ကဝီၤတခါ, DKBA န့ၣ် အိၣ်ဒီးစုကဝဲၤ အဝဲ စုကဝဲၤဟီၣ်ကဝီၤတၢ်ဒိၣ်စိတခါ, BGF န့ၣ် အိၣ်ဒီးစုကဝဲၤဟီၣ်ကဝီၤတၢ်ဒိၣ်စိတခါယါန့ၣ်, KNU န့ၣ် အိၣ်ဒီးစုကဝဲၤဟီၣ်ကဝီၤတၢ်ဒိၣ်စိပူၤကွဲးပူၤကွဲးပူၤကွဲးယါန့ၣ်မးနီၤ. အဝဲန့ၣ် တမ့ၢ်ပဒိၣ်ဘၣ်န့ၣ် အဝဲတမ့ၢ်ပဒိၣ် အဝဲန့ၣ်လဲၤလၢစုကဝဲၤတၢ်ဒိၣ်စိ ခီမး ပှၤသ့ၣ်တဖၣ်န့ၣ် စုကဝဲၤအိၣ်တၢ်လီၤ. နီၢ်ကီၢ်တၢ်ကရၢကရိန့ၣ် အစုကဝဲၤမ့ၢ်တအိၣ်လီၤန့ၣ် အတၢ်ကတၢၢ်လီၤမး. အဝဲဒၣ် ဒ်သိး KNU န့ၣ် နီၢ်ကီၢ်န့ၣ် အဝဲအတၢ်ကတၢၢ်လံမး, အဝဲစုကဝဲၤမ့ၢ်တအိၣ်ဘၣ်န့ၣ် အလဲၤယါန့ၣ်မး. ဒ်သိး DKBA PC ဂ့ၤ BGF ဂ့ၤ အစုကဝဲၤမ့ၢ်တအိၣ်ဘၣ်န့ၣ် အကတၢၢ်ခဲလၢာ်လီၤန့ၣ် အလဲၤဆူညါတန့ၢ်ဘၣ်. အပိၢ်စၢ်လဲၤယါန့ၣ်မး အဝဲန့ၣ် တနံၤညါယအဲၣ်ဒိးတဲပၠးသုဘၣ်ဃးလၢထံဂ့ၢ်ကီၢ်ဂ့ၢ်တၢ်ပၢတၢ်ပြးအဃိန့ၣ် တၢ်ဝဲနကမၤအဂီၢ်န့ၣ် နဘၣ်မၤလၢလံာ်လဲၢ်လဲၢ်, နဘၣ်ကတီၤဃာ်လၢလံာ်လဲၢ်လဲၢ်တခါတခါတခါဝံၤလီၤ နဘၣ်စးထီၣ်မၤ တဆီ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 လီၤနမၤ, အခီမီန့ၣ် ကိးလၢ theory ယ practical အံၤန့ၣ် ခီမီလၢလံာ်လဲၢ်လဲၢ်ပူၤန့ၣ် နမၤယံာ်လီၤလၢ မၤလၢအဖျါထီၣ်လၢအမိၢ်လံၤမိၢ်ပှၢ်ဒီးနမၤခံခါန့ၣ်, အဝဲန့ၣ် ပှၤမ့ၢ်အဲၣ်ဒိးမၤဝဲမးနီၤ, ပှၤမ့ၢ်တမၤနာ်က့ဒီးမၤတသ့နီတလိၣ်ဘၣ်. အဝဲန့ၣ်မ့ၢ်ဒၣ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ အဃိန့ၣ် ပထံၣ်လၢ ပထံၣ်လၢပှၤကွဲးမး ပဒိၣ် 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 ပဒိၣ်နၤလဲၤလူၤနၤ KNU န့ၣ် အတၢ်တကိးလီၤသးပဒိၣ်ဝဲ, တကိးသးပဒိၣ်လီၤ နလဲၤကိးလၢပဒိၣ်လဲၤလူၤယၤတဘျီတခီၣ်န့ၣ် အဒုးကဲထီၣ်ဝဲတၢ်နၢ်ပၢၢ်ကမၣ်လၢ ပှၤလၢအတနၢ်ပၢၢ်ထံရူၢ်ကီၢ်သဲးတဖၣ်သ့ၣ်တဖၣ်န့ၣ် အကျးဝဲအဂီၢ်မး အဝဲန့ၣ် ကမျၢၢ်တနီၤနီၤန့ၣ် နကွၢ်နၤတချုး ပှၤဒူဖိတဝီဖိတနီၤနီၤန့ၣ် တသ့ၣ်ညါတၢ်နီတမံၤဘၣ်, ခီမ့ၢ်တဲပဒိၣ်ဟဲလၢ ပဒိၣ်ဟဲ ပာ်ဒိၣ်ပာ်ထီဝဲဒၣ်မး ခီမး တၢ်လၢပဒိၣ်န့ၣ်ကဲပှၤဘၣ်မူဘၣ်ဒါတဂၤလၢ တၢ်လၢပဒိၣ်န့ၣ်ကဲပှၤဘၣ်မူဘၣ်ဒါတဂၤမ့ၢ်ဂ့ၤ ဘၣ်ဒိဘၣ်ဒါတဖၣ်လၢ ကမျၢၢ်ဟ့ၣ်အီၤတၢ်စိတၢ်ကမီၤ ဒီးအိၣ်ဒီးတၢ်စိတၢ်ကမီၤလၢကမၤတၢ်တခါခါမးအဃိန့ၣ်ဒီး ပဝဲပှၤကညီန့ၣ် ခီမးတၢ်သိၣ်လၢအဂ့ၤတခါလၢခိၣ်နၢ်လၢညါသ့ၣ်တဖၣ်န့ၣ် မၤတ့ၢ်ဃာ်လၢပဒိၣ်အဃိဒီး ခီမးန့ၣ် အမ့ၢ်တၢ်တခါလၢပှၤကညီန့ၣ် မ့ၢ်တဲအပှၤတဂၤပဒိၣ်ဒံးဘျီန့ၣ် ပလၢပသးပူၤန့ၣ် ပပာ်ကဲအီၤ ပယူးယီၣ်ပာ်ကဲအီၤမး ခီမး ပှၤတဂၤအိၣ်ဒီးတၢ်စိတၢ်ကမီၤ ပှၤတဂၤပှၤဟ့ၣ်အီၤတၢ်စိတၢ်ကမီၤ ပဒိၣ်ယၤ နီၢ်ကီၢ်တၢ်ကရၢကရိန့ၣ် အတၢ်စိတၢ်ကမီၤတအိၣ်ဘၣ်. နမ့ၢ်တကဲဝဲအကရၢဖိဘၣ်န့ၣ် တၢ်ကရၢကရိန့ၣ် အဒိၣ်ဖဲလဲၣ်ဒိၣ်နၤ အတဘၣ်ဃးနၤ အဒိၣ်ခဲကလီတဲဝဲဒၣ် မ့ၢ် အတၢ်ကရၢအဝဲန့ၣ် အဝဲန့ၣ်တၢ်ကရၢကရိတၢ်အိၣ်သးန့ၣ်လၢယၤန့ၣ် အဒိၣ်ခဲခဲတၢ်ကရၢကရိ တၢ်ဘူၣ်တၢ်ဘါတၢ်ကရၢကရိ အိၣ်ဒီးဒိၣ်ယၤသိး Roman Catholic ဟီၣ်ခိၣ်ချၢန့ၣ် Roman Catholic တၢ်ဘူၣ်တၢ်ဘါတၢ်ကရၢကရိ အပာ်လၢဒိၣ်ကတၢၢ်လီၤဟီၣ်ခိၣ်ချၢလီၤ. နအဝဲပတကဲ Roman Catholic ဘၣ် တၢ်တဘၣ်ဃးတပှၢ် မ့ၢ်ဧါ ယၤသိးသုပဝ့ၢ်တသီသီသုထံၣ်လၢ Pope န့ၣ် အဝဲဒၣ်ပပာ် Pope န့ၣ် ပှၤဆိးက့ဘိၣ်ကသံ ပှၤအကရၢဖိသ့ၣ်တဖၣ်န့ၣ် ဘါတၢ်လၢအဂီၢ်ညါဒီဒူၣ်ဒီထၢ ပှၤဟီၣ်သံယဲၢ်သံ ဝဲပတကဲဘၣ် Roman Catholic လီၤ တၢ်တဘၣ်ဃးဘၣ် တၢ်တမ့ၢ်ပကရၢကရိ မ့ၢ်ဧါ ပတကဲကရၢဖိယဲၢ်ဘၣ် တမ့ၢ်ပတၢ်ကရၢကရိယဲၢ်ဘၣ် အလဲၤယၤန့ၣ်မး တၢ်လၢတၢ်ကရၢကရိန့ၣ် တၢ်အိၣ်သးယၤန့ၣ် တမ့ၢ်ထဲလၢ Roman Catholic ဘၣ် ကဲဝဲဒၣ်လၢတၢ်ဘူၣ်တၢ်ဘါတခါတခါဂ့ၤမး နမ့ၢ်တဘၣ်ဃးဒီးအီၤဘၣ်န့ၣ် အဟဲမၤန့ၢ်ဆူၣ်နၤတသ့ဘၣ်. ဒီးအမ့ၢ်ဘၣ်တမံၤမံၤနာ်ဂ့ၤန့ၣ် နတၢ်တူၢ်ဘၣ်အိၣ်နၤအိၣ်တစဲးဖိလီၤမး အိၣ်တစဲးဝဲညါခီမီန့ၣ် တမ့ၢ်တၢ်တခါလၢဟဲဘၣ်နၤလိၤလိၤ အဃိန့ၣ်တၢ်ကရၢကရိဒီးပဒိၣ်န့ၣ်လီၤဆီ မ့ၢ်လီၤတၢ်ကရၢကရိဝဲဒၣ် အမၤတၢ်မ့ၢ်တဘၣ်နၤဂ့ၤန့ၣ် လဲၤတဲအီၤတသ့ဘၣ် တၢ်တဘၣ်ဃးနၤ အဝဲန့ၣ်လဲၤ မ့မ့ၢ်လၢပဒိၣ်အီၤန့ၣ်လီၤဆီ ပဒိၣ်အီၤဒ်န့ၣ် အဝဲကဲပှၤတဖုလၢတီခိၣ်ရိၣ်မဲလၢထံကီၢ်တဘ့ၣ်န့ၣ် ဒီးနမ့ၢ်ကဲဝဲအထံဖိကီၢ်ဖိဒီးနတဲ မ့ၢ်ဧါန့ၣ် အဃိန့ၣ် ဝဲဒၣ်အီၤဒ်ယဲဒ်ယတကဲ KNU ကရၢဖိဘၣ် ဒီး အဝဲဒၣ် ယမံၤယသးလၢ KNU ကျါတအိၣ်ဘၣ် ဒီးယတဲမးမးလီၤ ဘၣ်ဃးလၢ ယတဲယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးလၢတၢ်ပၢတၢ်ပြး အဂ့ၢ်ကျိၤဒီး ယအဲၣ်ဒိးဟ့ၣ်ဒိဟ့ၣ်တဲာ်ယၤန့ၣ်မး ဒ်သိးလၢပှၤကညီဖိသ့ၣ်တဖၣ်ဒီးခါဆူညါဒီးဘၣ်သ့ၣ် ကအဲၣ်ဒိးသူၣ်ထီၣ်ပဒိၣ်ပပှၢ်ယၤ ကမုၢ်လၢ်ထံကီၢ်ယၤ လီၢ်ကီၢ်ထံသဘျ့ကီၢ်သဘျ့ယၤ အဝဲန့ၣ်ယတဲတၢ်သ့ၣ်တဖၣ်န့ၣ်န့ၣ်မး အဃိန့ၣ်ဒီး ပပှၤကညီဖိသ့ၣ်တဖၣ်ဒီး မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ် မ့ၢ်တလီၢ်ကီၢ်ပဒိၣ်ပပှၢ်ဘၣ်ဒီး တဘၣ်နီတမံၤဘၣ်မး ခီမီလဲၤဝဲမၤဝဲအီၣ်ယၤ မၤတနံၤဂီၢ်တနံၤဂီၢ်မး လဲၤတစိၤဝံၤတစိၤတစိၤတစိၤယၤသ့လီၤမး နဂီၢ်ဒုးနမ့ၢ်အဲၣ်ဒိးနထံနကီၢ်နတၢ်သဘျ့ ဒုးနကဘၣ်အိၣ်ဒီးနပဒိၣ်ပပှၢ်အဃိန့ၣ် အိၣ်ဒၣ်ယဟ့ၣ်ခီဟ့ၣ်နီၤယၤလီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိတနံၤညါ.